တၢ်အဆိကတၢၢ်န့ၣ် ပဆၢဂ့ၤဆၢဝါလိာ်သကိးပသးလၢဟါလၢအဂ့ၤ, ဂီၤလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒီးဆၢကတီၢ်ခဲအံၤ ပသ့ၣ်ညါလၢပတၢ်ဆၢကတီၢ်ဘၣ်လံအဃိဒီး ပကလဲၤဆူပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. ဒီးအဆိကတၢၢ်န့ၣ် ကဖးထီၣ်လံာ်စီဆှံတတီၤမ့ၢ်ဝံၤဒီး ဝဲမုၢ်ကစၢ်ယွၤခီဖျိလၢတၢ်ထုကဖၣ်န့ၣ်လီၤ. လံာ်မးသဲအဆၢဒိၣ် 11 အဆၢဖိ 28, ပှၤလၢတၢ်ဘှံးအသး ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဃ့ဘါထုကဖၣ်ကွဲမုာ်ယွၤ, လၢပရီတၢ်အဲၣ်တၢ်သးကညီၤပၢ်သးဘိစီဆှံယွၤကစၢ်ဧၢ, ပသးအံၤပှဲၤမးဒီးတၢ်စံးဘျုးက့ၤယွၤအဘျုးဖးဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, ကစၢ်ယွၤစိာ်ဆၢခီဖျိပှၤ မုၢ်နံၤမုၢ်သီသ့ၣ်တဖၣ် ပလဲၤခီဖျိဘၣ်အီၤ အိၣ်ဒီးအလွဲၢ်အကလုာ်ကလုာ်ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်ယွၤတဒုးတုၤပှၤဆူတၢ်ဟးဂူာ်ဟးဂီၤဒံးဘၣ်. မ့ၢ်တခီကစၢ်ယွၤဟ့ၣ်ပှၤတၢ်မူအသါ လၢပကမူဒီးမၤလၤကပီၤကစၢ်ယွၤ, ပကစံးဘျုးစံးထီၣ်ပတြၢၤကစၢ်ယွၤအဃိဒီး တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်အံၤ ပဝဲယွၤပှၤမုၣ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်သဘျ့ ခီဖျိလၢပခီဃီၤဘၣ်ဆူနွံဖးဖီအတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ဒီးပအိၣ်စ့ၢ်ကီးဒီး ကစၢ်ယွၤကလုၢ်ကထါတၢ်မ့ၢ်တၢ်တီ လၢပကဆၢနၢ်ဟူအီၤ ဒီးပကဟံးန့ၢ်သကိးသးအတၢ်ဂံၢ်တၢ်ဘါ, ဒ်န့ၣ်အသိး တၢ်ထုကဖၣ်သကွံာ်ကညးလၢကဘၣ်တၢ်ဘိးဘၣ်သ့ၣ်ညါအီၤ လၢကစၢ်ယွၤခီၣ်ထံးမဲာ်ညါမ့ၢ်ဂ့ၤ, တၢ်သးဝံၣ်စံးထီၣ်ပတြၢၤမၤလၤကပီၤယွၤ, ဒီးတၢ်ရဲၣ်တၢ်ကျဲၤတမံၤလၢ်လၢ် ကမ့ၢ်တၢ်ဟဲခီဖျိသးလၢပၢ်သးဘိယွၤအအိၣ်, ဒီးကစၢ်ယွၤကဆိၣ်ဂ့ၤဘၣ်က့ၤ ပတၢ်ဘူၣ်ထီၣ်ဘါထီၣ်ကစၢ်ယွၤတဘျီညါအံၤန့ၣ် ကမ့ၢ်ဝဲဒၣ်လၢသူၣ်လၢသး တၢ်မ့ၢ်တၢ်တီ ဒီးကမ့ၢ်တၢ်လုၢ်လၢအထီၣ်ဘၣ်ဆူကစၢ်ယွၤအအိၣ်, ဒီးကမ့ၢ်တၢ်လုၢ်လၢနၢမူနၢဆှီ ဒီးဟ့ၣ်ထီၣ်ဘၣ်ကစၢ်ယွၤ လၢတၢ်သူၣ်မံသးမံ တၢ်သူၣ်ခုသးခုအလၢပှဲၤ, ဒီးကယဲၢ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤန့ၢ်ပှၤအံၤန့ၣ် ကကၢကီၣ်ဒီးပဝဲဖိလံၤသ့ၣ်တဖၣ် ပတၢ်အိၣ်မူဒီးပကမ့ၢ်ဖိသ့ၣ်တဖၣ်လၢမူဒီးမၤလၤကပီၤဘၣ်ကစၢ်ယွၤအါန့ၢ်ဒိၣ်န့ၢ်ဒံးအလီၢ်, တုၤတၢ်လၢတၢ်ပှဲၤတစုသၢန့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ပအိၣ်စ့ၢ်ကီးဒီးမိၢ်ပၢ်ဒီပုၢ်ဒီဝဲၢ် လၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါ လၢဟံၣ်လၢဃီတဂၤဒီးကိးဒံနီၢ်ဂၤဒဲး, ကစၢ်ယွၤကဆိၣ်ဂ့ၤဘၣ်က့ၤဒ်အဝဲသ့ၣ်တဖၣ် ဒ်အဝဲသ့ၣ်တဖၣ်အိၣ်ဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးအတၢ်ကီတၢ်ခဲတၢ်လဲၤခီဖျိသ့ၣ်တဖၣ်ကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး ပသူၣ်ဘူၣ်သးဆူကစၢ်ခီၣ်ထံးမဲာ်ညါ ဒ်သိးပကဟံးန့ၢ်က့ၤသးအတၢ်ဂံၢ်တၢ်ဘါ, အဃိသတးဒီးကစၢ်ဧၢ, တၢ်ဝံတၢ်ယိးလၢပဟဲစိာ်အီၤအံၤန့ၣ် ပကတီၣ်ထီၣ်လၢကစၢ်ယွၤအလိၤ, ဒီးတုၤမ့ၢ်ပက့ၤလီၤဆူပတၢ်အိၣ်တၢ်ဆိး တဂၤဒၣ်ဝဲစုာ်စုာ် ကမ့ၢ်နီၣ်ယိးဘိလၢအဖှံ, ဒီးပကမ့ၢ်ပှၤသ့ၣ်တဖၣ်လၢ ပာ်တ့ၢ်ကွံာ်ပတၢ်ဝံတၢ်ယိး, ဒီးပကမ့ၢ်ပှၤသ့ၣ်တဖၣ်လၢက့ၤစိာ်က့ၤတၢ်သးခု လၢအမ့ၢ်ဝဲဒၣ်ကစၢ်ယွၤအကလုၢ်ကထါ ကအိၣ်မူလၢအပူၤသ့ၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးလၢပတၢ်ဘူၣ်ထီၣ်ဘါထီၣ်ကစၢ်တဘျီညါအံၤ ပဘၣ်သုးလၢ်စိးကါစ့ၢ်ကီးဆဲးဖီကဟၣ်သ့ၣ်တဖၣ်န့ၣ်လီၤ. တၢ်ပီးတၢ်လီလၢပသုးလၢ်စိးကါအီၤတမံၤဒီးကိးမံၤဒဲး စးထီၣ်လၢဒိၣ်တုာ်လၢဆံးတၢ်ခဲလၢာ်ကဘၣ်လီၢ်ဘၣ်စးဝဲ လီမ့ၣ်အူဒီးတကးဒံးဘၣ် ပမိၢ်ပၢ်ဒီပုၢ်ဒီဝဲၢ်လၢ ဒိကနၣ်တၢ်လၢကလံၤကျါသ့ၣ်တဖၣ်စ့ၢ်ကီး ကနၢ်ဟူဘၣ်ဝဲအဖျၢၣ်သ့ၣ်တဖၣ် ဘၣ်လီၢ်ဘၣ်စး, ဒီးဒ်န့ၣ်အသိး တၢ်ခဲလၢာ်ဒ်သိးတၢ်ဟးမုၢ်ဟးဂီၤ တၢ်သူၣ်တံၢ်တၢ်သးတံၢ်တၢ် သုတအိၣ်ထီၣ်တဂ့ၤအဂီၢ်န့ၣ် ကစၢ်ဧၢ, ဝံသးစူၤပၢပၢဘၣ်ပှၤန့ၣ်တက့ၢ်. ဒီးပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပစံးဘျုးနၤ ဒီးပဒိးအးလီၤက့ၤပတၢ်ဆၢကတီၢ်, ဒီးပဒိးအးလီၤက့ၤပတၢ်ရဲၣ်တၢ်ကျဲၤ လၢကစၢ်ယွၤအစုပူၤလၢလၢပှဲၤပှဲၤန့ၣ်လီၤ. ဝံသးစူၤပၢပၢပှၤ, ဒီးထုးစုနဲၣ်ကျဲပှၤဒ်တၢ်ဘၣ်ကစၢ်ယွၤအသးအသိးန့ၣ်တက့ၢ်. တမ့ၢ်လၢပတၢ်ဂ့ၢ်ဃိဘၣ်, မ့ၢ်တခီ ပဒိးသန့ၤထီၣ်က့ၤပသးလၢနဖိခွါပှၤနစၤဖိယ့ၣ်ၡူးခရံာ်အဃိ, ဃ့ကညးနၤ ဒီးကွဲမုာ်နၤလီၤတၢ်အဲၣ်ပၢ်သးစီဆှံယွၤကစၢ်ဧၢ, အၤမ့ၣ်. ဆၢကတီၢ်နၣ်ရံၣ်အံၤ ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤသကိး ထါသးဝံၣ်အသီန့ၣ် 232, ထါသးဝံၣ်အသီန့ၣ် 232, ယနာ်န့ၢ်နၤ, အိၣ်ဝဲဒၣ်ယဲၢ်ဆၢ ဒီးပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကိးဆၢဒၢးန့ၣ်တက့ၢ်. နးနးကစၢ်ယ့ၣ်ၡူးဧၢ, လဲၤလီၤကွံာ်တဂ့ၤ, နၤယဲနၤထီဘိထီထံကီၢ် လီၤဆီလီၤ, တန့ၢ်လၢနၤ, တန့ၢ်ထဲလၢနၤ, နၤယဲထဲနၤထဲနၤ, တန့ၢ်ထဲလၢနၤ. စံးဘျုးက့ၤယွၤပှၤဂီၢ်မုၢ် ကိးဒံနီၢ်ဂၤဒဲးလၢသးဝံၣ်စံးထီၣ်ပတြၢၤမၤလၤကပီၤယွၤ, ဒီးဒ်န့ၣ်အသိး စံးဘျုးစ့ၢ်ကီးပသရၣ်လၢဆှၢပှၤလၢတၢ်ဒ့န့ၣ်လီၤ. ဟါဒီးကတီၢ်နၣ်ရံၣ်အံၤ သရၣ်မုၣ်လၢကဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါ ဃုထၢထီၣ်ဝဲအသိးန့ၣ် ဖျါဖဲလံာ်ယၤကိာ်, လံာ်ယၤကိာ်အဆၢဒိၣ် 4 အဆၢဖိ 8 လၢမ့ၢ်ဝဲဒၣ် ပတၢ်အိၣ်ဖှိၣ်အတၢ်တိာ်ထူလၢမ့ၢ်ဝဲဒၣ် သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. မ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဘၣ်က့ၤပှၤ ယွၤပှၤဂီၢ်မုၢ် ယွၤပှၤစီဆှံကိးဂၤဒဲးန့ၣ်တက့ၢ်. ဒီးဟါဒီးကတီၢ်နၣ်ရံၣ်အံၤ ပကဟ့ၣ်လီၤက့ၤတၢ်ဆၢကတီၢ် လၢပပုၢ်ဒ့မုၣ် သရၣ်မုၣ် ဖီကဘိၣ်ဝါ လၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါအစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆၢကတီၢ်န့ၣ် စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်ဟါဒီးကတီၢ်နၣ်ရံၣ်ခဲအံၤ ဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်, ဒီးဒ်န့ၣ်အသိးစံးဘျုးဘၣ်စ့ၢ်ကီးဒ်မိၢ်ပၢ်ခိၣ်နၢ် ဒီးသရၣ်သမါသ့ၣ်တဖၣ် လၢဟ့ၣ်ခွဲးဟ့ၣ်ယာ်ယၤလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဒ်ပနီၢ်သရၣ်မုၣ်ဖးဖျါထီၣ်တ့ၢ်ဝဲဒၣ်လံာ်စီဆှံတတီၤအသိးန့ၣ် ယဃုထၢဒီးပာ်လီၤဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် သုးဘူးသုသးဆူယွၤအအိၣ်, သုးဘူးသုသးဆူယွၤအအိၣ်, တၢ်ကတိၤလၢညါန့ၣ်အဲၣ်ဒိးတဲဒ်အံၤလီၤ. ပမ့ၢ်ဘၣ်ကွၢ်လၢလံာ်စီဆှံအသီတကတြူၢ်အပူၤန့ၣ် မံၤလၢအမ့ၢ်ဝဲဒၣ်ယၤကိာ်န့ၣ် ဘၣ်တၢ်ယၢၤထီၣ်အိၣ်ဝဲဒၣ်လွံၢ်ဂၤ, ဒီးပှၤတၢတဂၤန့ၣ်မ့ၢ်ဝဲဒၣ် စီၤယူဒၤအဒီပုၢ်ဝဲၢ်ခွါစီၤယၤကိာ်, ဒီးခံဂၤတဂၤန့ၣ်မ့ၢ်ဝဲဒၣ် စီၤအၤလဖဲအဖိခွါစီၤယၤကိာ်, ဒီးပှၤသၢဂၤတဂၤန့ၣ်မ့ၢ်ဝဲဒၣ်စီၤယိၤဟၣ်အဒီပုၢ်ဝဲၢ်ခွါစီၤယၤကိာ်, ဒီးဒ်န့ၣ်အသိးလၢခံကတၢၢ်တဂၤန့ၣ် မ့ၢ်ဝဲဒၣ်ကစၢ်ခရံာ်အဒီပုၢ်ဝဲၢ်ခွါစီၤယၤကိာ်န့ၣ်လီၤ. ဒီးပမ့ၢ်ကွၢ်ကဒါက့ၤလံာ်ယၤကိာ်တဘ့ၣ်အံၤန့ၣ် ပှၤလၢအကွဲးအီၤန့ၣ်မ့ၢ်ဝဲဒၣ် ကစၢ်ခရံာ်အဒီပုၢ်ဝဲၢ်ခွါစီၤယၤကိာ် လၢတဘျီခါမ့ၢ်တ့ၢ်ဝဲဒၣ်ယရူၤၡလ့ၣ်တၢ်အိၣ်ဖှိၣ်ခိၣ်နၢ်တဂၤစ့ၢ်ကီးန့ၣ်လီၤ. အဝဲအနီၢ်ကစၢ်ဒၣ်ဝဲကွဲးဝဲဒၣ်လံာ်တဘ့ၣ်အံၤ ဖဲခးနး 40 ဒီး 60 အဘၢၣ်ကဝီၤဖဲန့ၣ်အဆၢကတီၢ်န့ၣ်လီၤ. ဒီးတၢ်ဂ့ၢ်လၢအဝဲဒုးသ့ၣ်နီၣ်ထီၣ်က့ၤပှၤန့ၣ်အိၣ်ဝဲဒၣ်အါမး, ဘၣ်ဆၣ်သနာ်က့လၢအကျါန့ၣ် သးအိၣ်မၤလိဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် သုးဘူးသုသးဆူယွၤအအိၣ်န့ၣ်လီၤ. ဘၣ်မနုၤအဃိသတးလၢအဝဲကဘၣ်ဟ့ၣ်ဂံၢ်ဟ့ၣ်ဘါဒီးသခူထီၣ်ဒၣ် ပဝဲသ့ၣ်တဖၣ်လၢ ပကဘၣ်သုးဘူးပသးလၢကစၢ်ယွၤအအိၣ်လဲၣ်န့ၣ် ခီဖျိလၢပအိၣ်ယံၤလိာ်ပသးဒီးကစၢ်ယွၤအဃိ, ဒီးဒ်န့ၣ်အသိးပှၤကအိၣ်ဝဲဒၣ်တနီၤလၢလူၤဘၣ်အသးမၤတၢ်, ဒီးမၤဒံးတၢ်ဘၣ်အသးဖၢမုၢ် လဲၤဒံးတၢ်ဘၣ်အသးဖၢမုၢ်အိၣ်ဝဲဒၣ်အသိး, အဃိသတးဒီး အဝဲန့ၣ်ဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ် ပဝဲသ့ၣ်တဖၣ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢသုးဘူးပသးဆူကစၢ်ယွၤအအိၣ်န့ၣ်လီၤ. ဒီးဘၣ်ထွဲဒီးတၢ်ဂ့ၢ်လၢအမ့ၢ်ဝဲဒၣ် ပကဘၣ်သုးဘူးပသးဆူကစၢ်ယွၤအအိၣ်န့ၣ် ပာ်လီၤဝဲဒၣ်တၢ်ဂ့ၢ်ဒ်လာ်အံၤအသိးန့ၣ်လီၤ. တၢ်ဂ့ၢ်တၢတဘီန့ၣ်မ့ၢ်ဝဲဒၣ် သုးဘူးပသးဆူယွၤအအိၣ်ခီဖျိတၢ်ထုကဖၣ်, သုးဘူးပသးဆူယွၤအအိၣ်ခီဖျိတၢ်ထုကဖၣ်. အါစုအါဘျီပကနၢ်ဟူဘၣ်လၢ သရၣ်မုၣ်သ့ၣ်တဖၣ်ဝဲသ့ၣ် မ့ၢ်ဟ့ၣ်ဂံၢ်ဟ့ၣ်ဘါန့ၣ် တဲဝဲဒၣ်လၢ တၢ်လၢတၢ်ထုကဖၣ်န့ၣ်မ့ၢ်ဝဲဒၣ် ပဝဲပှၤခရံာ်ဖိသ့ၣ်တဖၣ် အတၢ်သါထီၣ်သါလီၤအကလံၤကျိၤန့ၣ်လီၤ. တၢ်လၢတၢ်ထုကဖၣ်န့ၣ်မ့ၢ်ဝဲဒၣ် ပဝဲပှၤကူပှၤကညီလၢအမ့ၢ်ဒၣ်ပှၤခရံာ်ဖိသ့ၣ်တဖၣ် အတၢ်သါထီၣ်သါလီၤအကလံၤကျိၤလီၤ. ပအိၣ်မူလၢဟီၣ်ခိၣ်အံၤ ပမ့ၢ်ဘၣ်ကွၢ်လၢနီၢ်ခိတကပၤန့ၣ် ပမ့ၢ်တကသါလၢၤန့ၣ် ပဘၣ်တၢ်ပာ်ပှၤဒ်အမ့ၢ်ပှၤသံတဂၤ, ဒီးဒ်န့ၣ်အသိးလၢနီၢ်သးတကပၤစ့ၢ်ကီး ပမ့ၢ်ဘၣ်ကွၢ်က့ၤန့ၣ် ပတၢ်သါထီၣ်သါလီၤလၢအမ့ၢ်ဝဲဒၣ်ပတၢ်ထုကဖၣ်မ့ၢ်တအိၣ်လၢၤဘၣ်န့ၣ် ပကလီၤဂာ်ဒ်သိးပှၤသံတဂၤစ့ၢ်ကီးန့ၣ်လီၤ. ဒီးတၢ်လၢတၢ်ထုကဖၣ်န့ၣ် မ့ၢ်ဝဲဒၣ်တၢ်တမံၤလၢအဆီတလဲကွံာ်ဝဲဒၣ် ပှၤအါဂၤအတၢ်အိၣ်မူ, ဒီးဒ်န့ၣ်အသိးမ့ၢ်စ့ၢ်ကီးဝဲဒၣ်တၢ်တမံၤလၢအမၤဘျါကွံာ်ဝဲဒၣ်တၢ်ဆူးတၢ်ဆါစ့ၢ်ကီးန့ၣ်လီၤ. ပကထံၣ်ဘၣ်ဖဲ အိၣ်ဘှံးနံၤဂီၤခီကိးဂီၤဒဲးန့ၣ် ပကထံၣ်ဘၣ်လၢ ပမိၢ်တၢ်အိၣ်ဖှိၣ်တဖုညါအံၤ အဝဲသ့ၣ်တဖၣ်အိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤ လၢတၢ်အုၣ်သးလၢတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ခိၣ်နၢ်သရၣ်သမါသ့ၣ်တဖၣ်တဂၤဘၣ်တဂၤ, ဒီးဖဲလၢပနၢ်ဟူဘၣ်အဝဲသ့ၣ်အတၢ်အုၣ်အသးန့ၣ် မ့ၢ်ဒၣ်ထဲအဝဲသ့ၣ်တဖၣ်ကစၢ်ယွၤမၤဘၣ်အီၤလၢတၢ်ဂ့ၤ, ဒီးခီဖျိလၢအဝဲသ့ၣ်တဖၣ် တနီၤနီၤန့ၣ်အိၣ်ဒီးတၢ်တၤတၢ်ဒီးကစၢ်ယွၤ, ဒီးတနီၤနီၤအိၣ်စ့ၢ်ကီးဒီးတၢ်ဃ့တၢ်လၢကစၢ်ယွၤ ဒီးကစၢ်ယွၤမၤလၢပှဲၤန့ၢ်အဝဲသ့ၣ်တဖၣ် အတၢ်မိၣ်န့ၢ်သးလီသ့ၣ်တဖၣ်န့ၣ် ပထံၣ်ဘၣ်ပဝဲစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးပမ့ၢ်ကွၢ်လံာ်ဒၤနံးယ့လးအဆၢဒိၣ် 6 ဖဲန့ၣ် ပကထံၣ်ဘၣ်လၢ စီၤဒၤနံးယ့လးအဝဲအနီၢ်ကစၢ်ဒၣ်ဝဲန့ၣ် ဘၣ်တၢ်ပာ်ထီၣ်ထီအီၤလၢ အမ့ၢ်ဝဲဒၣ်စီၤပၤဒၤရယၤဝ့ၣ်, ဒီးဖဲန့ၣ်အဝဲဒ်စီၤပၤအဝဲဃုထၢထီၣ်ဝဲဒၣ်ခိၣ်နၢ်အသိး လၢအကျါန့ၣ် စီၤဒၤနံးယ့လးစ့ၢ်ကီးပာ်ဝဲဒၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပှၤလၢအဂၤသ့ၣ်တဖၣ်န့ၣ် အတၢ်ကွၢ်အီၤတလိၤဘၣ်, ဒီးအဲၣ်ဒိးဃုကူၣ်အၢထီဒါအီၤလီၤ. ဘၣ်ဆၣ်သနာ်က့ပှၤသ့ၣ်တဖၣ်အံၤန့ၣ် ဃုဝဲဒၣ်စီၤဒၤနံးယ့လးအတၢ်ကမၣ်န့ၣ် တထံၣ်ဝဲနီတမံၤဘၣ်. မ့ၢ်အဂ့ၢ်ဒ်လဲၣ်န့ၣ်ဒီး လံာ်စီဆှံအတၢ်မ့ၢ်တၢ်တီပာ်ဖျါန့ၢ်ပှၤလၢ တၢ်လၢစီၤဒၤနံးယ့လးန့ၣ် အဝဲမ့ၢ်ပှၤတဂၤလၢမၤတၢ်တီတီ, ဒီးလၢအတၢ်ဖံးတၢ်မၤပူၤစ့ၢ်ကီးန့ၣ် အကမၣ်တအိၣ်ဘၣ်, တၢ်ကမၣ်လၢနကပာ်လၢအလိၤစ့ၢ်ကီးန့ၣ်တအိၣ်ဘၣ်န့ၣ်လီၤ. ဒီးဖဲန့ၣ်လၢခံန့ၣ်ဒီး ပှၤဃုအတၢ်ကမၣ်ဒီးပှၤလဲၤထံၣ်အီၤလၢတၢ်မနုၤတမံၤလဲၣ်န့ၣ်ဒီး ပှၤလဲၤထံၣ်န့ၢ်ဝဲဒၣ်လၢတၢ်ဘူၣ်တၢ်ဘါ, ခီဖျိလၢအဝဲန့ၣ်မ့ၢ်ပှၤတဂၤလၢသန့ၤသးလၢကစၢ်ယွၤ, ပှၤထံၣ်န့ၢ်အတၢ်ကမၣ်န့ၣ်အိၣ်ဒၣ်ထဲလၢတမံၤလၢအဝဲမ့ၢ် ပှၤတဂၤလၢဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. ဒီးပမ့ၢ်တဲန့ၣ် ခိၣ်နၢ်လၢအဂၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် လဲၤပတံထီၣ်ဒၣ်တၢ်ဂ့ၢ်လၢစီၤပၤအိၣ် ဒီးဖဲန့ၣ်တဲဝဲဒၣ်လၢ အသီ 30 အကတီၢ်အပူၤန့ၣ်ဒီး ပှၤတဘၣ်ဃ့တၢ်လၢကစၢ်အဂၤအအိၣ်ဘၣ်, ပှၤတဘၣ်ဃ့တၢ်လၢပှၤကညီလၢအဂၤသ့ၣ်တဖၣ်အအိၣ်ဘၣ်, ပှၤကဘၣ်ဃ့တၢ်ဒၣ်ထဲစီၤပၤတဂၤလီၤ. အဝဲသ့ၣ်တဖၣ်န့ၣ် မၤဝဲဒၣ်တၢ်သိၣ်တၢ်သီဝဲအံၤဃံးဃံးလီၤ. ဒီးတၢ်သိၣ်တၢ်သီဝဲအံၤန့ၣ် တုၤမ့ၢ်လၢ နရၤလီၤဝံၤဘျီဒ်န့ၣ် နကဒံကဒါက့ၤအီၤတသ့ဘၣ် ဒ်ပၤရမၤဒဲအတၢ်သိၣ်တၢ်သီအသိးလီၤ. ဒီးဖဲန့ၣ်အဆၢကတီၢ်န့ၣ်ဒီး စီၤဒၤနံးယ့လးန့ၣ် အဝဲသ့ၣ်ညါဝဲတၢ်မၤအသးအံၤလီၤ. ဒီးလၢခံန့ၣ် အဝဲတတ့ၢ်စၢ်လီၤအဂံၢ်အဘါဘၣ်. မ့မ့ၢ်တခီန့ၣ် ဒ်အလုၢ်အလၢ်အိၣ်ဝဲအသိး တနံၤသၢဘျီန့ၣ်ဒီး မၤဝဲဒၣ်ပိာ်မၢ်ဃ့ဘါထုကဖၣ်တၢ်လၢကစၢ်ယွၤအအိၣ်လီၤ. ဒီးခီဖျိလၢအဝဲတနံၤသၢဘျီန့ၣ် ဃ့ဘါထုကဖၣ်တၢ်လၢကစၢ်ယွၤအအိၣ်အဃိသတးန့ၣ် လၢခံန့ၣ်ပှၤလဲၤထံၣ်န့ၢ်အီၤ, ဒီးဘၣ်တၢ်လဲၤတဲအီၤလၢစီၤပၤ, ဒီးစီၤပၤန့ၣ်ကိးအီၤ, ဒီးဖဲန့ၣ်စီၤပၤစ့ၢ်ကီးန့ၣ် အဝဲခီဖျိလၢသူၣ်အိၣ်သးအိၣ်ဘၣ်ဝဲဒၣ် အဝဲအဃိသတးန့ၣ် အသးတမုာ်စ့ၢ်ကီးဘၣ်. ဒီးဖဲန့ၣ်စီၤပၤ ဒ်အဝဲကလုၢ်အိၣ်ဃာ်ဝဲအသိးလီၤန့ၣ် ကဘၣ်မၤလၢပှဲၤဝဲဒၣ်လီၤ. ဒီးဖဲန့ၣ်ပကတဲလၢဖုၣ်န့ၣ် အဝဲန့ၣ် တချုးလၢအလဲၤလီၤဒံးလၢခ့ယုၢ်ကပိာ်ပူၤ, အဝဲကဘၣ်တၢ်တ့ၢ်လီၤကွံာ်အီၤဒီးတချုးလၢအလဲၤဒံးအဆၢကတီၢ်န့ၣ် စီၤပၤန့ၣ်တဲအီၤလီၤ. နကစၢ်လၢနမၤတၢ်တထံၣ်ဃီတဂၤအံၤန့ၣ် အဝဲကမၤပူၤဖျဲးနၤလီၤ. နကစၢ်လၢနမၤတၢ်တထံၣ်ဃီတဂၤအံၤန့ၣ် အဝဲကမၤပူၤဖျဲးနၤလီၤ. ဒီးလံာ်စီဆှံတၢ်ပာ်ဖျါန့ၣ် စီၤပၤန့ၣ်တဲဒၣ်ဒီတနၤန့ၣ်မံဝဲတန့ၢ်ဘၣ်, ဒီးဒုၣ်တၢ်အီၣ်လီၤ. ဖဲန့ၣ်လၢဂီၤတသီန့ၣ် တဲဒၣ်စီၤပၤန့ၣ် အဝဲလဲၤဝဲဒၣ်လၢ ခ့ယုၢ်အကပိာ်ပူၤအခိၣ်ဒူဘီဒ်န့ၣ် တဲဝဲဒၣ်စီၤဒၤနံးယ့လးလၢ နကစၢ်လၢနမၤတၢ်တဂၤအံၤန့ၣ် မၤပူၤဖျဲးအီၤနၤလၢခ့ယုၢ်အကပိာ်ပူၤဧါဘၣ်နီၤ. ဒီးဖဲန့ၣ်အဝဲစံးဆၢက့ၤဝဲဒၣ်, မ့ၢ်နီၤ ကစၢ်လၢသးမၤတၢ်တဂၤန့ၣ် အဝဲမၤပူၤဖျဲးသးလီၤနီၤ. ပျဲလီၤန့ၢ်သးအကလူးလၢကဟဲကးတံာ်ဃာ်ဝဲဒၣ်ခ့ယုၢ်အကိာ်ပူၤ, ဒီးခ့ယုၢ်န့ၣ်တအ့ၣ်သးဘၣ်နီၤ, တမၤစၢ်စ့ၢ်ကီးသးဘၣ်. ဒီးဖဲန့ၣ်စီၤပၤန့ၣ် အဝဲလၢတၢ်သူၣ်ခုသးခုအပူၤန့ၣ် မၢဒၣ် ပှၤယူာ်ထီၣ်က့ၤဝဲဒၣ်စီၤဒၤနံးယ့လး, ဒီးလၢခံက့ၤန့ၣ်နီၤ ပှၤလၢကူၣ်အၢထီဒါဝဲဒၣ်စီၤဒၤနံးယ့လးသ့ၣ်တဖၣ်န့ၣ် ဘၣ်တၢ်ထၢနုာ်အီၤလၢခ့ယုၢ်ကပိာ်ပူၤ, တမ့ၢ်ထဲလၢအဝဲသ့ၣ်တဖၣ်ဧိၤဘၣ်, ဃုာ်ဒီးအဖိဒီးအမါသ့ၣ်တဖၣ်န့ၣ် ပှၤဘၣ်တၢ်ထၢနုာ်အီၤ, ဒီးခ့ယုၢ်န့ၣ်အီၣ်ကွံာ်ဝဲဒၣ်အီၤန့ၣ်လီၤ. ပမ့ၢ်ဘၣ်ကွၢ်က့ၤတၢ်မၤအသးအံၤ ခီဖျိလၢတၢ်ထုကဖၣ်အဃိန့ၣ် ဒုးပူၤဖျဲးစ့ၢ်ကီးအီၤလၢတၢ်သံတၢ်ပှၢ်, ဒီးခီဖျိလၢတၢ်ထုကဖၣ်အဃိသတးန့ၣ် ဒုးဆီတလဲစ့ၢ်ကီးစီၤပၤအံၤအတၢ်အိၣ်မူ လၢမဲာ်ညါခါန့ၣ် အဝဲန့ၣ်ပှၤကဘၣ်ဘူၣ်ထီၣ်ဘါထီၣ်ထဲတဂၤ, ပှၤကဘၣ်ဃ့တၢ်လၢအဝဲအိၣ်ထဲတဂၤလီၤ. ဘၣ်ဆၣ်သနာ်က့န့ၣ် လၢခံက့ၤန့ၣ် အဝဲစံးဝဲဒၣ်လီၤ, ပှၤကဘၣ်ပျံၤတၢ်ထဲစီၤဒၤနံးယ့လးအယွၤတဂၤ, ဒီးစီၤဒၤနံးယ့လးအယွၤန့ၣ် ပမ့ၢ်က့ၤဆိကမိၣ်က့ၤမ့ၢ်ယွၤမတၤလဲၣ်န့ၣ်မ့ၢ်ဒၣ် ယွၤတဂၤလၢပဘါအီၤလၢမုၢ်မဆါတနံၤညါအံၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ထုကဖၣ်စိကမီၤသပှၢ်ပှၢ် လၢအဒုးအိၣ်ထီၣ်ဝဲဒၣ် ဒုးပူၤဖျဲးကွံာ်ဝဲဒၣ်စီၤဒၤနံးယ့လးလၢတၢ်သံတၢ်ပှၢ်, ဒီးဆီတလဲကွံာ်စ့ၢ်ကီးဝဲဒၣ်စီၤပၤန့ၣ်လီၤ. ဒီးပမ့ၢ်ကွၢ်ကဒီးဖဲလံာ်မၤတၢ်အဆၢဒိၣ် 9 အဆၢဖိ 36 ဖဲန့ၣ် ပကထံၣ်ဘၣ်ဒၣ် ပှၤတဂၤအဂ့ၢ်လၢမ့ၢ်ဝဲဒၣ် နီၢ်တဘံၣ်သါ ဘၣ်တၢ်ကိးအီၤလၢနီၢ်ဒီးကါစ့ၢ်ကီးန့ၣ်လီၤ. အဝဲဖဲလၢအိၣ်မူအဆၢကတီၢ်န့ၣ် မ့ၢ်ပှၤတဂၤလၢမၤဂ့ၤတၢ် ခီဖျိလၢအထးဖိ, ဒီးမၤဂ့ၤတၢ်အကျါန့ၣ် လဲၤမၤဂ့ၤဘၣ်လၢမုၣ်ကမဲဖိဃဲသ့ၣ်တဖၣ်, ဒီးတၢ်စံးဝဲဒၣ်လၢ မုၢ်အိၣ်ဝဲဒၣ်တနံၤန့ၣ် အဝဲစးထီၣ်သတြူးကလာ်, ဒီးသံဝဲဒၣ်န့ၣ်လီၤ. ဒီးဖဲန့ၣ်ဒ်ပှၤသံအလုၢ်အလၢ်အသိးန့ၣ် အဝဲန့ၣ်ပှၤဒုးလုၢ်အီၤထံဝံၤ ဒီးပှၤက့ၤပာ်အီၤလၢတၢ်လီၢ်တတီၤ, ဒီးဖဲန့ၣ်အဆၢကတီၢ်န့ၣ် ပှၤအိၣ်ဖဲန့ၣ်သ့ၣ်တဖၣ်န့ၣ် နၢ်ဟူဝဲဒၣ်လၢစီၤပ့းတရူးန့ၣ် အဝဲသ့ၣ်အိၣ်တဘူးတယံၤဒီးအဝဲသ့ၣ်အဃိသတးန့ၣ် မၢဝဲဒၣ်ပှၤလဲၤကိးန့ၢ်အီၤ, ဒီးအဝဲသ့ၣ်တဖၣ်န့ၣ် ခီဖျိလၢတၢ်နာ်နီၢ်နီၢ်အဃိသတးန့ၣ် စီၤပ့းတရူးန့ၣ်ဟဲ ဒီးထံၣ်ဝဲဒၣ်လၢ နီၢ်ဒီကါအဃၢနံၤန့ၣ် အိၣ်ဝဲဒၣ်ထဲမုၢ်ကမဲဖိဃဲ, အဝဲသ့ၣ်တဖၣ်န့ၣ် ဟဲစိာ်ဝဲဒၣ်ဒီး အစ့သ့ၣ်တဖၣ် ဒီးဒ်န့ၣ်အသိးအယၣ်သ့ၣ်တဖၣ် ဖဲလၢနီၢ်ဒီကါအိၣ်မူဒံးအခါန့ၣ် အတၢ်မၤန့ၢ်အီၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဖဲန့ၣ်စီၤပ့းတရူးန့ၣ် အဝဲနီၣ်ဟးထီၣ်ကွံာ်ဒၣ်ပှၤသ့ၣ်တဖၣ်အံၤလၢတၢ်ချၢ, ဒီးအဝဲန့ၣ် ချံးလီၤခီၣ်ဘါထုကဖၣ်တၢ်, ဒီးပမ့ၢ်ဘၣ်တဲလၢအပူၤန့ၣ် အဝဲန့ၣ်ကိးထီၣ်က့ၤဒၣ်နီၢ်ဒီကါ ဒီးနီၢ်ဒီကါန့ၣ်ဂဲၤထၢၣ်က့ၤဝဲဒၣ်န့ၣ်လီၤ. ပမ့ၢ်ဘၣ်ကွၢ်က့ၤတၢ်မၤအသးအံၤ ကဲထီၣ်က့ၤ တၢ်ဂံၢ်တၢ်ဘါဒ်န့ၣ်အသိးအဒိၣ်ကတၢၢ် ကဲထီၣ်က့ၤတၢ်သးခု လၢပှၤလၢအအိၣ်ဖဲန့ၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဝဲမ့ၢ်စ့ၢ်ကီးဝဲဒၣ်တၢ်ထုကဖၣ်စိကမီၤထဲတမံၤဧိၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး အဲၣ်ဒိးတဲလီၤဖဲလၢ ပဟးဃ့ၢ်တယံာ်ဒံးဘၣ်အဆၢကတီၢ်န့ၣ် သရၣ်တဂၤန့ၣ် အဝဲဘၣ်တၢ်ဖီၣ်အီၤ, ဒီးလၢခံန့ၣ် ပှၤသံကွၢ်အီၤလၢ နၤန့ၣ်နမ့ၢ်ပှၤမၤတၢ်ပၢၢ်ဆၢဖိဧါနီၤ. ဒီးဖဲန့ၣ်အဝဲတဲ တၢ်တမ့ၢ်ပှၤမၤတၢ်ပၢၢ်ဆၢဘၣ်, ဒီးတၢ်မ့ၢ်ပှၤမၤတၢ်သးခုကစီၣ်တဂၤလီၤ. ဒီးဖဲန့ၣ်အဆၢကတီၢ်န့ၣ် လၢခံတယံာ်ဘၣ် ပှၤဖီၣ်အိၣ်တသီခံသီဒီး သုးခိၣ်တဂၤန့ၣ် သံကွၢ်ဒၣ်သရၣ်တဂၤ, နနၤန့ၣ် နစံးလီၤနသးလၢနမ့ၢ်တၢ်အိၣ်ဖှိၣ်သရၣ်န့ၣ်မ့ၢ်ဧါနီၤ. အတၢ်တဲ တၢ်တမ့ၢ်တၢ်အိၣ်ဖှိၣ်သရၣ်ဘၣ်, တၢ်မ့ၢ်ဒၣ်တၢ်မၢဖိလၢတၢ်အိၣ်ဖှိၣ်အပူၤလီၤနီၤ. ဒီးဖဲန့ၣ်အဆၢကတီၢ်န့ၣ် အတၢ်တဲလၢ နမ့မ့ၢ်ပှၤခရံာ်ဖိန့ၣ်နီၤ ရူးပၠးန့ၢ်သးလံာ်စီဆှံတဆၢ. ဒီးဖဲန့ၣ်အဆၢကတီၢ်န့ၣ် သရၣ်တဂၤန့ၣ်တဲဝဲဒၣ်လၢ တၢ်တၢ်အိၣ်မူပူၤန့ၣ် လံာ်စီဆှံန့ၣ် သးရူးဘၣ်လီၤ. လံာ်လၢပယီၤကျိာ်န့ၣ် သးရူးဘၣ်ဒၣ်ထဲ လံာ်ဝံယၡါယၤအဆၢဒိၣ် 31 အဆၢဖိ 32 န့ၣ်တဆၢလီၤ. ဒီးဖဲန့ၣ်သးရူးပသးကတၢၢ်ဒီးအတၢ်ကွၢ်သးမဲာ်ဒီးတဲဝဲဒၣ် လံာ်စီဆှံတဆၢဃီန့ၣ်မ့ၢ်ဒၣ်သးမီထိၣ် လၢတချုးဖဲသးလဲၤတၢ်ဒုးတဘျီလၢ်လၢ်န့ၣ်ဒီးသးရူးအီၤလီၤ. ဒီးဖဲန့ၣ်အဆၢကတီၢ်န့ၣ် သးဖုးဘၣ်သးသးလီၤ. အတၢ်တဲသးနီၤ သးကပျဲက့ၤနၤ, နမ့ၢ်က့ၤန့ၣ် ဘါထုကဖၣ်တၢ်လၢသးဂီၢ်. ဒီးဖဲန့ၣ်အဆၢကတီၢ်န့ၣ် သးဟဲက့ၤဒီးသးမံနီၤသးဆိကမိၣ်တၢ် ယၤခီယၤခီ, လၢအံၤတကပၤဒီး ပဘါထုကဖၣ်စ့ၢ်ကီးလၢပပှၤကလုာ်, လၢနတဂၤဒီး မၢစ့ၢ်ကီးနဘါထုကဖၣ်လၢသးဂီၢ်, တၢ်အံၤန့ၣ်သးကဘၣ်မၤက့ၤအီၤဒ်လဲၣ်နီၤ. လၢခံကတၢၢ်န့ၣ် သးဆိကမိၣ်က့ၤအီၤ တၢ်ခဲလၢာ်န့ၣ် တၢ်လၢပဘၣ်ဃ့တၢ်န့ၣ်အိၣ်ဒၣ်ပမူပဒါလီၤနီၤ. ပမူပဒါန့ၣ်တမ့ၢ်ပဘၣ်မၤတၢ်ဘၣ်, အိၣ်ဒၣ်ပဘၣ်ဃ့, ဒီးပှၤလၢအကမၤလၢပှဲၤန့ၣ်မ့ၢ်ဒၣ်ကစၢ်ယွၤလီၤ. ဒီးလၢခံန့ၣ် သးသ့ၣ်ညါက့ၤဖဲန့ၣ် ဒီးသးဃ့ဘါထုကဖၣ်စ့ၢ်ကီးလၢသုးခိၣ်တဂၤအံၤအဂီၢ်စ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်က့ၤ တဘျီတခီၣ်လၢပတၢ်အိၣ်မူပတၢ်လဲၤခီဖျိအပူၤန့ၣ် မၤသးလၢပအဲၣ်ဒိးသ့န့ၢ်ကစၢ်ယွၤ လီၤဂာ်ဒ်သိးလၢပတဲလၢ မ့ၢ်ကစၢ်ယွၤမၤဝဲသ့တသ့, ဘၣ်ဆၣ်သနာ်က့န့ၣ် လံာ်လူၤကၣ်သိၣ်လိပှၤလၢတၢ်လၢတသ့ဒီးကစၢ်ယွၤန့ၣ်တအိၣ်နီတမံၤဘၣ်. အလီၢ်အိၣ်လၢပကဘၣ်ဃ့တၢ်သပှၢ်ပှၢ်လၢကစၢ်ယွၤအအိၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီလၢပသးအိၣ်မၤလိန့ၣ်မ့ၢ်ဝဲဒၣ် သုးဘူးသုသးဆူယွၤအအိၣ်ခီဖျိတၢ်ဖးလံာ်စီဆှံ, သုးဘူးသုသးဆူယွၤအအိၣ်ခီဖျိတၢ်ဖးလံာ်စီဆှံ ယသ့ၣ်နီၣ်ထီၣ်က့ၤတဘျီ ဖဲလၢပမ့ၢ်ဘၣ်ကွၢ်က့ၤ 2010 ဒီးလၢ 2020 အဘၢၣ်စၢၤဖဲန့ၣ် ခွ့ၡၢၣ်အဝဲသ့ၣ်မ့ၢ်ထုးထီၣ်ဒၣ် တၢ်တိာ်ထူန့ၣ်ထီထီၣ်ဝဲဒၣ်အမဲာ်ညါလၢလၢထီၣ်ပှဲၤထီၣ် လၢထီၣ်ပှဲၤထီၣ် တၢ်ဂ့ၢ်ဖိတခါတခါ, ဒီးဘၣ်တနံၤန့ၣ် အဝဲသ့ၣ်ထီထီၣ်ဒၣ်တၢ်ဂ့ၢ်ဖိအခိၣ်တီလၢမ့ၢ်ဝဲဒၣ် လၢထီၣ်ပှဲၤထီၣ်လၢကစၢ်ယွၤအကလုၢ်ကထါ, ဒီးဒ်န့ၣ်အသိး လၢပကီၢ်စီထံစ့ၢ်ကီးန့ၣ် အိၣ်စ့ၢ်ကီးဒီးတနံၤတဘျီ ပှၤကိးဒၣ်တၢ်မၢဖိတၢ်မၤလိ ဒီးဖဲန့ၣ်အဆၢကတီၢ်န့ၣ် ပတၢ်အိၣ်ဖှိၣ်န့ၣ် အဝဲပျဲလီၤဒၣ်တနံၤန့ၣ် တၢ်မၢဖိတဂၤ, တၢ်အိၣ်ဖှိၣ်သရၣ်တဂၤ, ဒီးတၢ်အိၣ်ဖှိၣ်သးပှၢ်န့ၣ် ကဘၣ်ပိာ်ဝဲခံတဂၤလီၤ. ဒီးဘၣ်တနံၤန့ၣ် တၢ်ဆၢကတီၢ်န့ၣ်ဘၣ်ဝဲဒၣ်လၢတၢ်အိၣ်ဖှိၣ်သးပှၢ်န့ၣ်တဂၤန့ၣ် ကဘၣ်လဲၤဝဲဒၣ်, ဒီးဖဲန့ၣ်အဝဲန့ၣ်ဂ့ၢ်လိာ်ဝဲဒၣ်လီၤ. တဲသးဖးလံာ်တဘၣ်နီတဖျၢၣ်အဂီၢ်ဘၣ်, ဒီးသးဖးလံာ်တဘၣ် သးကွဲးလံာ်တဘၣ်ဒီး ဃုထၢထီၣ်ပှၤလၢအသီနီၤ, ဘၣ်ဆၣ်သနာ်က့ပှၤတဲအီၤတသ့ဘၣ်နီၤ, နကဘၣ်လဲၤနီၤ, သရၣ်ခဲဟ့ၣ်ခီဟ့ၣ်နီၤဒီး အိၣ်ဒီးနလဲၤကနၣ်လီၤ, နကွဲးမ့ၢ်တဘၣ်ဘၣ်ဆၣ်သနာ်က့ နမ့ၢ်တိၢ်န့ၢ်အီၤန့ၣ်ဘၣ်လံနီၤ. ဒီးဖဲန့ၣ်အဝဲန့ၣ်မၤတဘၣ်ဒီးလဲၤလီၤ. လဲၤဒီးမၤလိတၢ်ဝံၤဒီးဟဲက့ၤ မၤလိတၢ်ဝံၤဟဲက့ၤဝဲန့ၣ် ပှၤဟ့ၣ်လီၤမူဒါပှၤတဲအီၤလၢ နကဟ့ၣ်ဂံၢ်ဟ့ၣ်ဘါမ့ၢ်နကဘါထုကဖၣ်, မ့တမ့ၢ်ဘၣ်ဒီး နကလဲၤပာ်ဖျါထီၣ်က့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်လဲၣ်နီၤ. ဒီးအဝဲန့ၣ်တဲဒၣ် တၢ်သးလဲၤပာ်ဖျါထီၣ်က့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်လီၤ. ဒီးပမ့ၢ်ဘၣ်တဲလၢအဖုၣ်န့ၣ် အဝဲန့ၣ်တဲဒၣ် မုၢ်ဃိန့ၣ် ဒီတနံၤန့ၣ် ကၠီၣ်လိပသံးလီၤအသးလၢသရၣ်သမါလၢဟဲသိၣ်လိတၢ်သ့ၣ်တဖၣ်အမံၤ ဒီးတၢ်ဂ့ၢ်အခိၣ်တီသ့ၣ်တဖၣ်, ဃုာ်ဒီးစ့ဟဲနုာ်စ့အထီၣ်သ့ၣ်တဖၣ် ဖးလိဖးလိတဘျီဒ်န့ၣ်နီၤ, အမါန့ၣ်တဲအသးအိၣ်လၢဟံၣ်ဖးလၢ်ဘီန့ၣ် သးကနၣ်တၢ်တခါန့ၣ်ဂ့ၤ တမ့ၢ်ဘၣ်ဒ်သးဘၣ်. အတၢ်ဖးတဲဒၣ် သရၣ်ဒိၣ်န့ၣ်တၢ် ပှၤမၤတကွဲးဖျိလၢကတၢၢ်သရၣ်ဒိၣ်န့ၣ် ကွဲးလီၤသးဒၣ်ဒ်န့ၣ်အဃိသတး တၢ်ဖးတဲလီၤသဒၢသဒၢ, ဘီန့ၣ်သးဆိကမိၣ်ဒီးမ့ၢ်သဒၢမတၤဒီးတခါလဲၣ်. ဒီးဖဲန့ၣ်အတၢ်ဖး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 န့ၣ် အတၢ်တုၤလၢသရၣ်ဒိၣ်မိၢ်ထူ ဖဲန့ၣ်အတၢ်ဖးဒၣ်သဒၢမိၢ်ထူန့ၣ် သးသ့ၣ်ညါအီၤ အဝဲအံၤကမ့ၢ်ဒၣ်သရၣ်ဒိၣ်လီၤနီၤ. ဖဲန့ၣ်အဆၢကတီၢ်န့ၣ် သးတဲအီၤနတၢ်တခါန့ၣ်တဘၣ်ဘၣ်, သးက့ၤထီၣ်လၢအအိၣ်ဘီန့ၣ် သးတဲအီၤ ပှၤတဖးလၢသဒၢဘၣ် ပှၤဖးလၢသရၣ်ဒိၣ်, ဒီးတဲဝဲဒၣ်ကွဲးလီၤမ့ၢ်လၢသဒၢန့ၣ်, ဒီးဖဲန့ၣ်အဆၢကတီၢ်သးတဲအီၤဒီးတၢ်ကွဲးအီၤလၢလၢအဖုၣ်လီၤန့ၣ်, ဘၣ်ဖဲန့ၣ်အတၢ်ကွၢ်ထီၣ်ပသံသးမဲာ်တၢ်တဲဒၣ်လၢ တၢ်တိာ်ထူအီၤန့ၣ် ထီၣ်ထီၣ်ပသဲအဝဲလၢလၢထီၣ်ပှဲၤထီၣ် သရၣ်ဒိၣ်မးန့ၣ် ကွဲးက့ၤဝဲတကတၢၢ်လဲၣ်. ဒီးဖဲန့ၣ်သးန့ၢ်ဘၣ်တၢ်မၤလိဘၣ်နီၤ, တဘျီတခီၣ်န့ၣ် အဝဲန့ၣ် ခီဖျိလၢတအိၣ်ဘၣ်ကၠိအဃိသတး ဘၣ်ဆၣ်သနာ်က့န့ၣ် ကျဲးစၢးဝဲအဂ့ၤကတၢၢ်လီၤ. လၢခံန့ၣ်နီၤ အဝဲကျဲးစၢးဝဲတဆီတဆီတုၤဒၣ်လဲာ်လၢ လံာ်စီဆှံန့ၣ် ဖးဝဲလၢအနီၢ်ကစၢ်ဒၣ်ဝဲသ့, မ့ၢ်စ့ၢ်ကီးတၢ်သးခုလၢသးဂီၢ်အဃိသတးန့ၣ် အဝဲအုၣ်က့ၤအသး, ဒီးကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢပဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒ်ပတဲတ့ၢ်အသိးလီၤ. တၢ်ထုကဖၣ်န့ၣ်မ့ၢ်ဝဲဒၣ်ပဝဲပှၤခရံာ်ဖိသ့ၣ်တဖၣ်အတၢ်သးထီၣ်သးလီၤအကလံၤကျိၤအသိးန့ၣ်, ကစၢ်ယွၤအကလုၢ်ကထါစ့ၢ်ကီး မ့ၢ်ဝဲဒၣ်ပသးသမူအသွံၣ်ကျိၤစ့ၢ်ကီးန့ၣ်လီၤ. တၢ်လၢပအိၣ်မူလၢဟီၣ်ခိၣ်အံၤ ပမ့ၢ်ကွၢ်လၢနီၢ်ခိတကပၤ ပသွံၣ်ပထံမ့ၢ်တလဲၤလၢာ်တၢ်န့ၣ် ပဘၣ်တၢ်ပာ်ပနီၣ်ပှၤဒ်အမ့ၢ်ပှၤသံတဂၤလီၤ. ဒ်န့ၣ်အသိးလၢနီၢ်သးစ့ၢ်ကီး ပတၢ်ဖးကစၢ်ယွၤကလုၢ်ကထါမ့ၢ်တအိၣ်ဘၣ်ဒီး ပကလီၤဂာ်စ့ၢ်ကီးဒီးပှၤသံတဂၤစ့ၢ်ကီးန့ၣ်လီၤ. သရၣ်ဒိၣ်တဂၤအဝဲတဲဝဲဒၣ် တချုးလၢ ကွဲၤဒီနၢ်သ့ၣ်တဖၣ်အိၣ်ထီၣ်ဒံးအဆၢကတီၢ်န့ၣ်, ပှၤသူၣ်စၢ်သးဘီၣ်သ့ၣ်တဖၣ်မ့ၢ်ဃ့အဲၣ်လိာ်အသးန့ၣ် အဝဲသ့ၣ်တဖၣ်န့ၣ်ကွဲးဝဲလၢလံာ်လၢလဲၢ်, ဒီးမ့မ့ၢ်လၢတနီၤနီၤဒၣ်လဲာ်န့ၣ် အဝဲသ့ၣ်ပှၤမၤထါမ့ၢ်တဆၢန့ၣ်တၢ် မၤလီၤအသးလၢထါဒီး ဘၣ်ဆၣ်သနာ်က့ မ့မ့ၢ်ဆၢကတီၢ်ခဲအံၤဒ်တမ့ၢ်ဒ်အံၤဘၣ်, လၢညါဒ်အိၣ်ဝဲဒၣ်ဒီး ပှၤကွဲးလီၤန့ၢ်ပှၤသးလၢလံာ် ပှၤမၤလီၤန့ၢ်ပှၤသးလၢထါလီၤ. ဒ်န့ၣ်အသိးလီၤ. တၢ်လၢလံာ်စီဆှံန့ၣ် မ့ၢ်ဝဲဒၣ် ကစၢ်ယွၤအတၢ်အဲၣ်အတၢ်ပရၢတဘ့ၣ် လၢအကွဲးဝဲဒၣ်လီၤလီၤဆီဆီလၢပဝဲပှၤဟီၣ်ခိၣ်ဖိအဂီၢ်လီၤ. ကစၢ်ယွၤအကလုၢ်ကထါန့ၣ်မ့ၢ်ဝဲဒၣ်တၢ်အဲၣ်အတၢ်ပရၢတဘ့ၣ် လၢအကွဲးဝဲဒၣ်လီၤလီၤဆီဆီလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်ကွၢ်န့ၣ် လီၤကမၢကမၣ်ဒိၣ်မး, တၢ်လၢလံာ်စီဆှံတဘ့ၣ်န့ၣ် တမ့ၢ်လၢအအိၣ်လၢပစိၤခဲအံၤဘၣ်, အိၣ်လၢစိၤလၢပျၢၤလၢကစၢၢ်, ဒီးဒ်န့ၣ်အသိး ပမ့ၢ်ဘၣ်ကွၢ်က့ၤလံာ်စီဆှံတဘ့ၣ်ညါအံၤ အတၢ်ကဟဲကဲထီၣ်အသးန့ၣ် တမ့ၢ်တၢ်လၢအညီဘၣ်. ဘၣ်လဲၤခီဖျိကွၢ်ဆၢၣ်မဲာ်တၢ်, ဒီးဒ်န့ၣ်အသိး ပှၤကွဲးတၢ်သ့ၣ်တဖၣ်စ့ၢ်ကီးန့ၣ် တမ့ၢ်လၢအအိၣ်ဖဲအံၤဒီးနုာ်လီၤခိၣ်ဃ့ဒီးကွဲးသကိးဝဲဘၣ်. မ့မ့ၢ်တခီန့ၣ် အိၣ်လၢတၢ်လီၢ်တဂၤတပူၤတဂၤတတီၤ, ဘၣ်ဆၣ်သနာ်က့န့ၣ် ခီဖျိလၢ ယွၤအသးစီဆှံဒုးကတၢၢ်အဝဲသ့ၣ်တဖၣ်အဃိသတးန့ၣ် အဝဲသ့ၣ်ကွဲးဝဲဒၣ်, ဒီးလၢခံန့ၣ်လံာ်အံၤဘၣ်တၢ်ပာ်ဖှိၣ်အီၤဒီးကဲထီၣ်လံာ်စီဆှံ ကဲထီၣ်လံဒၣ်လဲာ်န့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဖၢမုၢ်လီၤ. ဘၣ်တၢ်ဒွဲၣ်အူကွံာ်အီၤဒ်အံၤ, ဘၣ်ဆၣ်သနာ်က့ ခီဖျိလၢ ပှၤအါဂၤတၢ်ကျဲးစၢးအဃိသတးန့ၣ် တုၤလၢပစိၤပဆၢကတီၢ်ခဲအံၤ ပဖးဘၣ်လံာ်စီဆှံ, ဒီးတဂၤကစၢ် လၢပနီၢ်ကစၢ်ဒၣ်လဲာ်န့ၣ် ပအိၣ်ဘၣ်စ့ၢ်ကီးဒီးပလံာ်စီဆှံလီၤ. ဒ်န့ၣ်အသိး သရၣ်တဂၤတဲဝဲဒၣ် တၢ်လၢလံာ်စီဆှံန့ၣ်ဒီး မ့ၢ်လံာ်တဘ့ၣ်လၢအသးသမူထီကတၢၢ်, ဒီးမ့ၢ်ဒၣ်လံာ်တဘ့ၣ်လၢ ရှေ့မီနောက်မီ ခေတ်မီ လၢတၢ်ကိးမံၤဒဲးအပူၤလီၤ. အဃိသတးအလီၢ်အိၣ်လၢပဝဲ လၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကဘၣ်အိးထီၣ်ဖးဒၣ်ပလံာ်စီဆှံ လၢအလဲၤထီၣ်လဲၤထီဝဲဒၣ်တဘ့ၣ်အံၤစ့ၢ်ကီးန့ၣ်လီၤ. ဒ်တဘျီခါစီၤမိၤၡ့အဝဲကစၢ်ယွၤကိးထီၣ်အီၤ လၢကဆှၢဒၣ်ပှၤဂီၢ်မုၢ်န့ၣ် အဝဲတဲဒၣ်လီၤ သးတိၢ်တၢ်တသ့ဘၣ်. ဘၣ်ဆၣ်သနာ်က့ ခီဖျိလၢကစၢ်ယွၤကလုၢ်ကထါဒုးကူၣ်သ့အီၤအဃိသတးန့ၣ် ဆှၢဘၣ်ဝဲဒၣ်ပှၤဂီၢ်မုၢ်, ဒီးဒ်န့ၣ်အသိး ပမ့ၢ်ကွၢ်လံာ်ယိၤၡူအဆၢဒိၣ် 1 အဆၢဖိ 7 တုၤလၢ 9 န့ၣ် ပကထံၣ်ဘၣ်ထဲ တၢ်ကတိၤလၢအမ့ၢ်ဒၣ်ပာ်ဆူၣ်နသးဒီးတံာ်တဟီၣ်, အဝဲအံၤမ့ၢ်ဒၣ်တၢ်ဟ့ၣ်ဂံၢ်ဘါလၢစီၤယိၤၡူအဂီၢ် လၢကပာ်ဆူၣ်အသးဒီးတံာ်တဟီၣ်လၢကဆှၢဒၣ်ပှၤဂီၢ်မုၢ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးစီၤယိၤဟၣ်သးပှၢ်ဝဲဒုးသ့ၣ်နီၣ်ထီၣ်က့ၤပှၤလၢ တၢ်လၢကစၢ်ယွၤကလုၢ်ကထါန့ၣ် တမ့ၢ်ထဲလၢပဖးအီၤဝံၤ ဒီးပနၢ်ဟူအီၤဒီးဝံၤဘၣ်, မ့မ့ၢ်တခီန့ၣ် ပကဘၣ်မ့ၢ်စ့ၢ်ကီးပှၤသ့ၣ်တဖၣ်လၢတိၢ်န့ၢ် ဒီးမူထွဲမၤထွဲအီၤစ့ၢ်ကီးန့ၣ်လီၤ. ပဝဲပှၤကူပှၤကညီသ့ၣ်တဖၣ်န့ၣ် ဒ်သိး ပကအီၣ်ဘၣ်အီဘၣ်ကူဘၣ်သိးဘၣ် လၢနီၢ်ခိအဂီၢ်န့ၣ် ပကျဲးစၢးလၢကျဲအါဘိလီၤ. ဒ်သိးပကဘၣ်ဆိၣ်ဂ့ၤအဂီၢ်စ့ၢ်ကီး ပဃုကျဲအါဘိလီၤ. ဘၣ်ဆၣ်သနာ်က့ တၢ်လၢပသးပ့ၤနီၣ်က့ၤအီၤတခီန့ၣ် မ့ၢ်ဝဲဒၣ်လံာ်စီဆှံအတၢ်ကတိၤတၢ်ဒီးပှၤလၢ ပှၤလၢအပျံၤယွၤဒီးပှိၢ်အကျဲန့ၣ် ဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. ပမ့ၢ်အဲၣ်ဒိးဘၣ်ဆိၣ်ဂ့ၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢပိာ်ယွၤအကျဲန့ၣ်လီၤ. အဝဲန့ၣ်ပကဘၣ်ဆိၣ်ဂ့ၤသပှၢ်ကတၢၢ်လီၤ. တၢ်ကွဲးဖိအိၣ်ဝဲဒၣ်တခါလၢ တၢ်ဆိၣ်ဂ့ၤန့ၣ် အိၣ်ကတဲာ်ကတီၤအသးလၢပှၤကိးဂၤဒဲးအဂီၢ်လီၤ. ဘၣ်ဆၣ်ဒီးပှၤကိးဂၤဒဲးန့ၣ် ဒီအလီခီတလိၣ်ဘၣ်. တၢ်ဆိၣ်ဂ့ၤန့ၣ် အိၣ်ကတဲာ်ကတီၤအသးလၢပှၤကိးဂၤဒဲးအဂီၢ် ဘၣ်ဆၣ်ဒီးပှၤကိးဂၤဒဲးန့ၣ် ဒီအလီခီတလိၣ်ဘၣ်. တၢ်ကွဲးဖိအံၤ ဘၣ်သူၣ်ဘၣ်သးယၤဒိၣ်မး. ပဝဲကိးဒံနီၢ်ဂၤဒဲးန့ၣ် ကစၢ်ယွၤအိၣ်ဒီးအတၢ်ဆိၣ်ဂ့ၤလၢပဂီၢ်န့ၣ် ပံဒါလီၤ. ဘၣ်ဆၣ်သနာ်က့န့ၣ် လိၣ်လၢပဝဲလၢအမ့ၢ်ဖိသ့ၣ်တဖၣ် ပကဘၣ်ဒီပလီခီမ့ၢ်လိၤလီၤ. ပလီခီပဒီအမ့ၢ်လိၤန့ၣ် တၢ်ဆိၣ်ဂ့ၤန့ၣ်ကပှဲၤလီၤ. ဘၣ်ဆၣ်သနာ်က့ ပလီခီပဒီအမ့ၢ်ကပၤဒီးတၢ်ဆိၣ်ဂ့ၤန့ၣ် အဝဲကလဲၤလၢတၢ်ကပၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤစီၤပၤယိၤၡံယၤအဝဲတၢ်အိၣ်မူ ဖဲလၢအအိၣ်ဝဲဒၣ် 8 နံၣ်အဆၢကတီၢ်န့ၣ် ကဘၣ်ဟံးထီၣ်ဖီၣ်ထိၣ်ဒီးကဘၣ်ပၢတၢ်ဒ်အသးနံၣ်အလါ, ဒီးဒ်န့ၣ်အသိးအဝဲပၢဘၣ်တၢ်လၢ ကီၢ်ယူဒၤန့ၣ်တံာ်တာ်ဝဲဒၣ် 31 နံၣ်, ဒီးဖဲလၢအဝဲပၢတၢ်တုၤလီၤလၢအနံၣ် 20 ဘျဲၣ်အကတီၢ်ဖဲန့ၣ်န့ၣ် တၢ်စံးဝဲဒၣ်လၢအဝဲထံၣ်န့ၢ်ဝဲဒၣ် ကစၢ်ယွၤကလုၢ်ကထါလၢတၢ်လုၢ်ဟံၣ်အပူၤ, ဒီးဖဲန့ၣ်အဝဲန့ၣ် ကိးဝဲဒၣ် ယရူၤၡလ့ၣ်တၢ်အိၣ်ဖှိၣ်ခိၣ်နၢ်သူၣ်က့သးပှၢ်သူၣ်စၢ်သးဘီၣ်ဖိဒံဖိသၣ်သ့ၣ်တဖၣ်ကိးဒံနီၢ်ဂၤဒဲး, ဒ်သိးကဟဲဒီးကဒိကနၣ်ဝဲဒၣ် ကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. ဒီးဖဲန့ၣ်ပကထံၣ်ဘၣ်လၢတၢ်ကွဲးပာ်ဖျါဒီးအဝဲသ့ၣ်တဖၣ်န့ၣ် နၢ်ဟူဝဲန့ၣ် တဝံၤဖဲန့ၣ်ဘၣ်, မ့မ့ၢ်အဝဲသ့ၣ်တဖၣ်န့ၣ်အိၣ်စ့ၢ်ကီးဒီး တၢ်အၢၣ်လီၤအီလီၤလၢကလူၤပိာ်ထွဲဒၣ် တၢ်သိၣ်တၢ်သီသ့ၣ်တဖၣ်အံၤစ့ၢ်ကီးန့ၣ်လီၤ. အဝဲအံၤမ့ၢ်စ့ၢ်ကီးတၢ်မၤလိလၢပဝဲကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. George Washington အဝဲနီၢ်ကစၢ်ဒၣ်ဝဲတဲဝဲဒၣ်လီၤ. မ့တမ့ၢ်လၢလံာ်စီဆှံန့ၣ် သးပၢဟီၣ်ခိၣ် ဒီးသးဆှၢပှၤဂီၢ်မုၢ်သ့ၣ်တဖၣ်အံၤတသ့ဘၣ်. မ့တမ့ၢ်လၢလံာ်စီဆှံန့ၣ်နီၤ သးပၢဟီၣ်ခိၣ်ဒီးသးဆှၢပှၤဂီၢ်မုၢ်သ့ၣ်တဖၣ်အံၤတသ့ဘၣ်. ဒ်န့ၣ်အသိး အၤဘြၤဟၣ် လ့ကၢၣ်တခီစံးဝဲဒၣ်လၢ ယွၤတၢ်ဟ့ၣ်ခဲလၢာ်အကျါန့ၣ် လံာ်စီဆှံမ့ၢ်တၢ်ဟ့ၣ်အဂ့ၤကတၢၢ်လၢပှၤခဲလၢာ်အဂီၢ်လီၤ. ကစၢ်ယွၤတၢ်ဟ့ၣ်ခဲလၢာ်အကျါန့ၣ် လံာ်စီဆှံမ့ၢ်တၢ်ဟ့ၣ်အဂ့ၤကတၢၢ်လၢပှၤခဲလၢာ်အဂီၢ်လီၤ. ပဝဲလၢမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပတၢ်အိၣ်မူအံၤန့ၣ်အိၣ်သူၣ်လီၤဒၣ်အသးလၢပတၢ်စူၢ်တၢ်နာ် ဒီးလီၣ်ဖျါထီၣ်ဝဲဒၣ်အသးလၢပတၢ်ဖံးတၢ်မၤန့ၣ်လီၤ. ပတၢ်စူၢ်တၢ်နာ်န့ၣ် ပထံၣ်န့ၢ်ဒၣ်ခီၣ်ထံးခီၣ်ဘိလၢလံာ်စီဆှံအပူၤလီၤ. ပမ့ၢ်ကွၢ်ဝဲဒၣ်လံာ်မၤတၢ်အဆၢဒိၣ် 17 ဒီးအဆၢဖိ 11 ဖဲန့ၣ် ပာ်ဖျါန့ၢ်ပှၤလၢ ဒီးပှၤတဖၣ်န့ၣ် အသးဂ့ၤန့ၢ်ပှၤသ့းစၤလနံဖိတက့ၢ်, ဒီးတူၢ်လိာ်တၢ်အကလုၢ်ကထါလၢအသူၣ်စူၤအသးစူၤ, ဒီးတၢ်န့ၣ်တဖၣ်မ့ၢ်တၢ်ဒ်လဲၣ် တမ့ၢ်တၢ်ဒ်လဲၣ်န့ၣ် ဃူကွၢ်တၢ်ကွဲးအသးထံထံဆးဆးသ့တနံၤလီၤ. ပမ့ၢ်ဘၣ်ကွၢ်က့ၤလံာ်စီဆှံတတီၤအံၤ ပာ်ဖျါထီၣ်ဝဲဒၣ်အသိးန့ၣ် ပနၢ်ပၢၢ်သ့ဝဲဒၣ်တၢ်လၢပှၤယူဒၤဖိသ့ၣ်တဖၣ်န့ၣ် တမ့ၢ်ထဲလၢတနွံတဘျီမးဒီးဟဲမၤလိလံာ်စီဆှံ ဒီးဝံၤဒီးဝံၤဘၣ်. မ့မ့ၢ်တခီန့ၣ် အဝဲသ့ၣ်တဖၣ်န့ၣ် ဖဲလၢချုးအဆၢကတီၢ်န့ၣ် လၢတၢ်သူၣ်ဆူၣ်သးဂဲၤအပူၤန့ၣ် မ့ၢ်ပှၤသ့ၣ်တဖၣ်လၢဟံးန့ၢ်ဝဲဒၣ်တၢ်ဆၢကတီၢ် ဒီးမၤလိအါထီၣ်အသးလၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်လံာ်စီဆှံတတီၤအံၤအတၢ်ပာ်ဖျါန့ၢ်ပှၤ လၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီးတၢ်ကတိၤလၢခံအဲၣ်ဒိးတဲဒ်အံၤလီၤ. တနံၤညါအံၤဒ်ပတၢ်ဂ့ၢ်စံးဘၣ်ပှၤလီၤ. သုးဘူးသုသးဆူယွၤအအိၣ်လီၤ. ဖဲလၢပမၤလိသကိး ဒီးပနၢ်ဟူဘၣ်လံတၢ်ဂ့ၢ်အံၤဝံၤလံန့ၣ်ဒီး ပဝဲတနီၤ ပကဆိကမိၣ်လီၤက့ၤ ဒီးပကသမံသမိးလီၤက့ၤပသး, မ့ၢ်ပအိၣ်ယံၤဒီးကစၢ်ယွၤဒံးဧါ. ပမ့ၢ်အိၣ်ယံၤဘၣ်ဖုးဒီးကစၢ်ယွၤန့ၣ် တၢ်ဆၢကတီၢ်ခဲအံၤန့ၣ် မ့ၢ်အဂ့ၤကတၢၢ်လၢ ပဝဲကိးဒံနီၢ်ဂၤဒဲးအဂီၢ် လၢပကဟဲက့ၤသုးဘူးပသးဒီးကစၢ်ယွၤ ခီဖျိလၢတၢ်ဖးအကလုၢ်ကထါမ့ၢ်ဂ့ၤ, ဒီးဒ်န့ၣ်အသိး ပကသုးဘူးပသးဒီးအီၤခီဖျိလၢတၢ်ထုကဖၣ်မ့ၢ်ဂ့ၤ, အဝဲအံၤမ့ၢ်တၢ်ဆၢကတီၢ်ဂ့ၤကတၢၢ်လၢပဝဲကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးကဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. ပစံးဘျုးဘၣ်က့ၤ ပပုၢ်ဒ့မုၣ်သရၣ်မုၣ်ဒိၣ်မးလၢဟ့ၣ်ခီဟ့ၣ်နီၤ ဒီးဟ့ၣ်ဂံၢ်ဟ့ၣ်ဘါပှၤ ဒုးသ့ၣ်နီၣ်ထီၣ်က့ၤပှၤလၢကစၢ်ယွၤအကလုၢ်ကထါအံၤန့ၣ် ယနာ်သပှၢ်တၢၢ်လၢပဝဲကိးဒံနီၢ်ဂၤဒဲး ပကဒိးန့ၢ်ဘၣ်သးတၢ်ဂံၢ်တၢ်ဘါ ဒီးပကစိာ်မူစိာ်ဂဲၤလၢပတၢ်အိၣ်မူခါဆူညါအပူၤန့ၣ်တက့ၢ်. ဒီးခဲအံၤန့ၣ် ပကလဲၤဆူတၢ်ထၢဖှိၣ်ဆၢကတီၢ်န့ၣ်လီၤ. ဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်အမူးဖိလၢပပုၢ်သရၣ်စဲရ့အိၣ်န့ၣ်လီၤ. အဆိန့ၣ် ပကလုၢ်ထီၣ်ပတၢ်မၤဘူၣ်. တၢ်ဘျုးဒိၣ်မးလီၤ တၢ်အဲၣ်ပၢ်သးဝံၣ်စီဆှံယွၤကစၢ်ဧၢ, ပစံးဘျုးနၤလၢပတၢ်အိၣ်မူပတၢ်လဲၤခီဖျိပူၤ, ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤလုၢ်အီၣ်လုၢ်အီပှၤ, ဒီးကစၢ်ယွၤစိာ်ဆၢခီဖျိတ့ၢ်ပှၤ, ဒီးကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ်အံၤန့ၣ် ပှဲၤလိာ်ကွံာ်လၢပဂီၢ်ဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်အံၤ ပဝဲဖိမုၣ်ဖိခွါယွၤအပှၤဂီၢ်မုၢ်သ့ၣ်တဖၣ် ပဟဲဃီၤဆူကစၢ်ခီၣ်ထံးမဲာ်ညါ, ပဟဲစိာ်က့ၤတၢ်မၤဘူၣ်မၤတီၢ်သ့ၣ်တဖၣ်, ဒီးတၢ်မၤဘူၣ်မၤတီၢ်သ့ၣ်တဖၣ်အံၤလၢကဟဲလၢကျဲအါဘိလီၤ. ဝံသးစူၤကစၢ်ဧၢ, သ့ဝါမၤကဆှီအီၤ, ဒီးကစၢ်ယွၤကမၤအါထီၣ်က့ၤအီၤ, ဒီးကစၢ်ယွၤကသူလၢ်ဘၣ်လၢယွၤဘီမုၢ်တၢ်ဒိၣ်ထီၣ်လဲၤထီၣ်ထီၣ်အပူၤ, ဒီးဆိၣ်ဂ့ၤဘၣ်က့ၤခိၣ်နၢ်လၢ သူကျဲၤရဲၣ်ကျဲၤဝဲတၢ်မၤဘူၣ်မၤတီၢ်အကျိၤအကွာ်သ့ၣ်တဖၣ်, ကစၢ်ကဟ့ၣ်အီၤတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်, ဒီးကသူဝဲဒ်တၢ်ဘၣ်ကစၢ်ယွၤအသးအသိးန့ၣ် ပၢဆှၢမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးမိၢ်ပၢ်ဒီပုၢ်ဒီဝဲၢ်လၢ ယူာ်ဃီၤအစုတၢ်ဟ့ၣ်တၢ်မၤစၢၤသ့ၣ်တဖၣ် ခီဖျိလၢတၢ်ဆံဆဲၣ်ပူတလါတၢ်ဟ့ၣ်, တနီၤလၢသ့ၣ်အိၣ်ဖီအိၣ်အတၢ်ဟ့ၣ်, တနီၤလၢဟူတစရီအတၢ်ဟ့ၣ်, ဒ်န့ၣ်အသိးတနီၤလၢတၢ်ပီးတၢ်လီ တၢ်လၢအလိၣ်လၢသရိာ်စိမိၣ်ပူၤ, ဒီးအဝဲသ့ၣ်တဖၣ်ထံၣ်ဒီးမၤဂ့ၤမၤစၢၤတၢ်သ့ၣ်တဖၣ်နာ်က့ အိၣ်ဝဲဒၣ်အါမးန့ၣ်လီၤ. အဃိသတးဒီးကစၢ်ဧၢ, စံးဘျုးနၤဒိၣ်မးလၢနကတဲာ်ကတီၤန့ၢ်ပှၤ, ပအိၣ်ဒီးမိၢ်ပၢ်ဒီပုၢ်ဒီဝဲၢ်လၢပှၤလၢအဲၣ်တၢ်သးခုကစီၣ်တၢ်ဖံးတၢ်မၤ, ဒီးအဝဲသ့ၣ်တဖၣ်အတၢ်ယူာ်ဃီၤအစုအတၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်အံၤန့ၣ် သုတမ့ၢ်တၢ်လၢကဆံးလီၤစှၤလီၤလၢအဝဲသ့ၣ်တဖၣ်အဂီၢ်တဂ့ၤ, မ့ၢ်တခီန့ၣ် ကမ့ၢ်တၢ်လၢကအါထီၣ်ဝဲဒၣ်အဆၣ်သ့ၣ်တဖၣ်အဆၣ်လၢအတၢ်အိၣ်မူပူၤ, ဒီးခီဖျိလၢအဝဲသ့ၣ်တဖၣ်မၤဂ့ၤမၤစၢၤဒီးမၤဘူၣ်မၤတီၢ်ဘၣ်ကစၢ်ယွၤအဃိသတးဒီး ကသူၣ်မံသးမံသူၣ်ခုသးခု, ဒီးအတၢ်အိၣ်မူခါဆူညါ ဆူတၢ်ဖံးတၢ်မၤလၢထံၣ်န့ၢ်ဖံးမၤ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်ဒံးလီၤအသးန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ လီၤဆီဒၣ်တၢ်ပဝဲဖိမုၣ်ဖိခွါ ယွၤအပှၤဂီၢ်မုၢ်ပစူးလီၤပခိၣ်ဆူကစၢ်ခီၣ်ထံးမဲာ်ညါ လၢပတၢ်ဟ့ၣ်ဆၢက့ၤကစၢ် တဘျီညါအံၤ ပသုတမ့ၢ်ပှၤသ့ၣ်တဖၣ်လၢဟ့ၣ်ဆၢလၢ နီၢ်ခိအတၢ်ဟ့ၣ်ဖီခိၣ်ဒီးပသုတသးမံထွဲတဂ့ၤ မ့ၢ်တခီန့ၣ် ခါဆူညါပကမ့ၢ်ဖိသ့ၣ်တဖၣ်လၢပကဟ့ၣ်ဆၢက့ၤကစၢ် လၢသူၣ်လၢသး ဒီးပတၢ်အိၣ်မူ ပတၢ်သးထီၣ်သးလီၤ ဒီးပတၢ်ဟူးတၢ်ဂဲၤသ့ၣ်တဖၣ်အံၤန့ၣ် ကမ့ၢ်ဝဲဒၣ်လၢယွၤအဂီၢ် ဒီးယွၤအလၤကပီၤကအိၣ်ဖျါထီၣ်အသးန့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပစံးဘျုးနၤ ဒီးပဒိးအးလီၤက့ၤ ပနီၢ်ခိပနီၢ်သး ဒီးပလုၢ်ထီၣ်ပာ်စီဆှံက့ၤ ပတၢ်မၤဘူၣ်ဆူကစၢ်ခီၣ်ထံးမဲာ်ညါန့ၣ်လီၤ. ဝံသးစူၤ သိၣ်ပှၤသူပှၤဘှီပှၤဒ်တၢ်ဘၣ်ကစၢ်ယွၤအသးအသိး ထဲလၢနဖိခွါပှၤကစၢ်ဖိယ့ၣ်ၡူးခရံာ်အဃိ ဃ့ကညးနၤဒီးစံးဘျုးက့ၤနၤလီၤတၢ်အဲၣ်ပၢ်သးစီဆှံယွၤကစၢ်ဧၢ, အၤမ့ၣ်. ယောက်ဆုံးလို့ တကယ်ကို ဝေးပြီကွယ်။ ရင်းနှီးခဲ့တဲ့ ပေါင်းဖော်ခြင်းသူတွေ ဆုံးသွားလို့ နောက်ကျန်ရင် အပြစ်ဖွယ်လို့ နေပြီထင်။ ဆုံးရှုံးခြင်းသာ ဒဏ်ရာတွေ ဖြစ်နေ နာကျင်မှုတွေ ဒီနှလုံးသားရဲ့ လောင်ကျွမ်းပါစေ။ ဘယ်သွေးများက ပြေးခွာကာ ငြိုငြင် အဖြေတစ်ခုတော့ တွေ့ပြီထင် ဆိုမိုက်တဲ့ ကျွန်တော်သာလျှင် ဝမ်းနည်းမျက်ရည် ဝန်ခံနေသက်သေ ခိုနားခွင့်ပေးပါဦး သခင်။ အပြစ်သားတစ်ယောက် တောင်းဆိုနေ နွေးထွေးလွန်းတဲ့ သခင်ရင်ခွင်မှာ တွေးပွေထားစေချင် မိုက်ပြင်းနောင်တနဲ့သာ ဒူးထောက်မျှော်ကိုလည်းပါ တစ်သက်တာလုံး ကိုယ်တော်လည်း အနန္တ နာကျင်မှုတွေ ဒီနှလုံးသားကိုသာ ကျွမ်းလောင်ပါစေ။ ဘယ်သွေးများက ပြေးခွာကာ ငြိုငြင် အဖြေတစ်ခုတော့ တွေ့ပြီထင် ဆိုမိုက်တဲ့ ကျွန်တော်သာလျှင် ဝမ်းနည်းမျက်ရည် ဝန်ခံနေသက်သေ ခိုနားခွင့်ပေးပါဦး သခင်။ အပြစ်သားတစ်ယောက် တောင်းဆိုနေ နွေးထွေးလွန်းတဲ့ သခင်ရင်ခွင်မှာ တွေးပွေထားစေချင် မိုက်ပြင်းနောင်တနဲ့သာ ဒူးထောက်မျှော်ကိုလည်းပါ တစ်သက်တာလုံး ကိုယ်တော်လည်း အနန္တ ခိုနားခွင့်ပေးပါဦး သခင်။ အပြစ်သားတစ်ယောက် တောင်းဆိုနေ နွေးထွေးလွန်းတဲ့ သခင်ရင်ခွင်မှာ တွေးပွေထားစေချင် မိုက်ပြင်းနောင်တနဲ့သာ ဒူးထောက်မျှော်ကိုလည်းပါ တစ်သက်တာလုံး ကိုယ်တော်လည်း အနန္တ တစ်သက်တာလုံး ကိုယ်တော်လည်း အနန္တ ပစံးဘျုးဘၣ်က့ၤ ပပုၢ်သရၣ်လၢဟ့ၣ်ခီနီၢ်ပှၤလၢကစၢ်ယွၤအကလုၢ်ကထါ ခီဖျိတၢ်သးဝံၣ် အိၣ်ဒီးတၢ်ဘျုးဒိၣ်မးန့ၣ်လီၤ. ဒီးတၢ်ဆိကတၢၢ်န့ၣ် ပသးခုဒီးစံးဘျုးက့ၤကစၢ်ယွၤအဘျုးဖးဒိၣ်မး ဒ်ပဃ့တ့ၢ်ကစၢ်အသိး, ပသ့ၣ်ညါလၢကစၢ်ယွၤအိၣ်ဒီးပှၤ ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤတဘျီညါအံၤ, ပဘူၣ်ထီၣ်ဘါထီၣ်လၢတၢ်သဘျ့သူၣ်သဘျ့သးအပူၤ, ဒီးတကးဒံးဘၣ် ပစံးဘျုးဘၣ်က့ၤ ပဒီပုၢ်ဝဲၢ်သရၣ်သရၣ်မုၣ်သ့ၣ်တဖၣ် လၢမၤသကိးတၢ်ဒီးယၤလၢဟါဒီကတီၢ်နၣ်ရံၣ်အံၤ, ခီဖျိတၢ်ဟ့ၣ်ဂံၢ်ဟ့ၣ်ဘါကစၢ်ယွၤအကလုၢ်ကထါမ့ၢ်ဂ့ၤ, ဒီးပပုၢ်ဒ့မုၣ်သရၣ်မုၣ်လၢကဃ့ဘါထုကဖၣ်န့ၢ်ပှၤတၢ်အလၢပှဲၤမ့ၢ်ဂ့ၤ, ပစံးဘျုးဆိပာ်စၢၤအီၤ, ဒီးဒ်န့ၣ်အသိး ပဒီပုၢ်ဝဲၢ်လၢဒ့န့ၢ်ပှၤတၢ်, ဒီးပပုၢ်ဒ့မုၣ်လၢကွၢ်ထွဲန့ၢ်ပှၤစဲးဖီကဟၣ်, ဒီးပှၤလၢဒိးန့ၢ်ပှၤတၢ်အဂီၢ်သ့ၣ်တဖၣ်, ဒီးဒ်န့ၣ်အသိး ပစံးဘျုးဘၣ်က့ၤ ပမိၢ်ပၢ်ဒီပုၢ်ဒီဝဲၢ် လၢအိၣ်လၢသရိာ်စိမိၣ်ပူၤမ့ၢ်ဂ့ၤ, လၢဟံၣ်လၢဃီ လၢတၢ်လီၢ်အါဒံအါတီၤ, ခီဖျိလၢသုတၢ်အဲၣ်ဘၣ်ကစၢ်ယွၤ ဒီးသုသူၣ်ဘုၣ်သးဆူကစၢ်အခီၣ်ထံးမဲာ်ညါ, ဒ်တဟါညါအံၤ ပတၢ်ဂ့ၢ်လၢ ဒုးသ့ၣ်နီၣ်ထီၣ်က့ၤပှၤ လၢပကဘၣ်သူၣ်ဘုၣ်ပသးဆူယွၤအအိၣ်, ဒီးကစၢ်ယွၤစ့ၢ်ကီးကသူၣ်ဘုၣ်အသးလၢပအိၣ်န့ၣ်လီၤ. အဃိသတးဒီး လၢပတၢ်သူၣ်ဘုၣ်ပသးဆူကစၢ်ခီၣ်ထံးမဲာ်ညါတဘျီညါအံၤန့ၣ်, ပစံးဘျုးဘၣ်က့ၤယွၤပှၤမုၣ်ကိးဒံနီၢ်ဂၤဒဲး, မ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်အံၤန့ၣ် ကလီၤဘၣ်လၢသုလိၤထူးတီၤန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးတၢ်ထုကဖၣ်လၢပသရၣ်မုၣ်ခဲကၢ လၢအဝဲကဃ့ဘါထုကဖၣ်န့ၢ်ပှၤတၢ်ဒုန့ၣ်, ပတၢ်ထုကဖၣ်အဂ့ၢ်ဒု ဒ်သိးပကသ့ၣ်နီၣ်ဘါထုကဖၣ်က့ၤလၢပထံကီၢ်ခိၣ်နၢ်အဂီၢ် ဒီးပပှၤကလုာ်ခိၣ်နၢ်သ့ၣ်တဖၣ်, ဒီးထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ ဒီးဘၣ်အိၣ်လီၤပြံလီၤပြါ ဃ့ၢ်မှံဟးဖျိးသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိး ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဒီးပဒီပုၢ်ဒီလၢဘၣ်ကွၢ်ဆၢၣ်မဲာ်ဒီးန့ဆၢၣ်အတၢ်ကီတၢ်ခဲသ့ၣ်တဖၣ်, ဒီးဒ်န့ၣ်အသိး သူၣ်က့သးပှၢ်သ့ၣ်တဖၣ်လၢနီၢ်ခိတၢ်အံၣ်စံးဘါစၢ်ပူၤ ပလိၣ်ဘၣ်စ့ၢ်ကီးတၢ်ထုကဖၣ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. ဒ်န့ၣ်အသိး ပစံးဘျုးဘၣ်က့ၤ ပမိၢ်ပပၢ်ပဒီပုၢ်ဒီဝဲၢ် လၢတနံၤညါအံၤ လၢအဝဲသ့ၣ်တဖၣ် နုာ်လီၤဝဲဒၣ်တၢ်ထုကဖၣ်တဲာ်နံၤ ကိးဒံနီၢ်ဂၤဒဲး ပစံးဘျုးဘၣ်က့ၤအဝဲသ့ၣ်တဖၣ်န့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပသ့ၣ်ညါလၢပတၢ်ရဲၣ်တၢ်ကျဲၤလီၤဆီတအိၣ်လၢၤဘၣ်အဃိဒီး ပကလဲၤဆူတၢ်ထုကဖၣ်အလၢပှဲၤ, ဒီးပကသးဝံၣ်ဝဲဒၣ်တၢ်ထုကဖၣ်အတၢ်သးဝံၣ်ထဲတစၢၤ, မ့ၢ်ဝံၤဒီးပပုၢ်ဒ့မုၣ်သရၣ်မုၣ်မူဝါၡံ ကဆှၢပှၤလၢတၢ်ထုကဖၣ်, ဒီးပကဆီၣ်ထွဲက့ၤအီၤလၢဒိကနၣ်စၢ်ဧၢ, ဒီးမ့ၢ်ဝံၤဒီး ပစံးဘျုးဆိပာ်လၢပတၢ်အိၣ်ဖှိၣ်သရၣ်ဒိၣ် အဝဲနီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ပဃ့ဘါထုကဖၣ်လၢသးတဖျၢၣ်ဃီ, အိၣ်လၢမူခိၣ်ပပၢ်ဧၢ, ပသးခုဒီးစံးဘျုးက့ၤနဘျုးနဖှိၣ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ်, ပကွၢ်ကဒါက့ၤ တနံၤညါအံၤဒီတနံၤ စးလၢဂီၤတုၤလၢမုၢ်ထူၣ် ဒီးဟါဆၢကတီၢ်နၣ်ရံၣ်ခဲအံၤ, ပအိၣ်မူ ပလဲၤခီဖျိဘၣ်တနံၤညါတၢ်အိၣ်မူ ပှဲၤဂံၢ်ပှဲၤဘါ, ဒီးပနၢ်ဟူလိာ်ကစီၣ်လၢအမုာ်ဝဲခုၣ်ဝဲအဃိန့ၣ် ပစံးဘျုးက့ၤကစၢ်လၢတၢ်ဘျုးဒိၣ်မးန့ၣ်လီၤ. ဒီးပၢ်သးဘိယွၤဧၢ, ပသ့ၣ်ညါလၢဟါမုၢ်ဆၢကတီၢ်နၣ်ရံၣ်ခဲအံၤန့ၣ်, လၢပတၢ်ဘူၣ်တၢ်ဘါ ဒ်အမ့ၢ်နွံဖးဖီတၢ်ဘူၣ်တၢ်ဘါအသိးန့ၣ် ဒ်ပဃ့တ့ၢ်ကစၢ်လီၤ. ဒီးကစၢ်သးဘိမၤတီကလုၢ်ဒီးပှၤ, ဒီးပဘူၣ်ထီၣ်ဘါထီၣ်ဘၣ်ပၢ်သးဘိယွၤလၢတၢ်သဘျ့ ပှဲၤဂံၢ်ပှဲၤဘါကိးနီၢ်ဂၤဒဲးအဃိန့ၣ် ပစံးဘျုးက့ၤကစၢ်လၢတၢ်ဘျုးဒိၣ်မးစ့ၢ်ကီးန့ၣ်လီၤ. လၢပတၢ်ဘူၣ်တၢ်ဘါတဘျီညါအံၤန့ၣ် ပအိၣ်စ့ၢ်ကီးဒီးပမၤသကိးတၢ်ဖိသ့ၣ်တဖၣ်န့ၣ်လီၤ. ထံၣ်ဘၣ်လၢပဒီပုၢ်ဝဲၢ်ဖိသ့ၣ်တဖၣ် မၤသကိးတၢ်သရၣ်သရၣ်မုၣ်သ့ၣ်တဖၣ်လီၤ. ပၢ်သးဘိယွၤဧၢ, စံးဘျုးက့ၤနၤဒိၣ်မးလၢပတၢ်ဘူၣ်တၢ်ဘါန့ၣ် မၤသကိးဘၣ်တၢ်တဂၤလၢပလီၢ်ပကျဲ ပှဲၤဒီးတၢ်သူၣ်ခုသးခုအဃိန့ၣ် ပစံးဘျုးက့ၤနၤဒိၣ်မး ဒီးလၢပတၢ်ဘူၣ်တၢ်ဘါတဘျီညါအံၤန့ၣ် နကလုၢ်ကထါလၢအသီၣ်ထီၣ် ဒီးပှၤလၢဟ့ၣ်ဂံၢ်ဟ့ၣ်ဘါပှၤ ဒ်ပသရၣ်မုၣ် ဒီးပၢ်သးဘိယွၤဧၢ, လၢပတၢ်ဘူၣ်တၢ်ဘါတဘျီညါအံၤစ့ၢ်ကီး ပှၤလၢဆှၢပှၤလၢတၢ်ဒ့, ဒီးပှၤလၢဖီၣ်န့ၢ်ပှၤစဲး, ဒီးပှၤလၢဒိးန့ၢ်ပှၤတၢ်ဂီၤလီၤ. ပစံးဘျုးဘၣ်အဝဲသ့ၣ်တဖၣ်ကိးနီၢ်ဂၤဒဲး လၢမၤသကိးတၢ်လၢတၢ်အဲၣ်တၢ်ကွံ တၢ်သးတဖျၢၣ်ဃီအဃိန့ၣ် ပစံးဘျုးက့ၤအဝဲသ့ၣ်ဒိၣ်မးန့ၣ်လီၤ. ဒီးပၢ်သးဘိယွၤဧၢ, လၢပတၢ်ဘူၣ်ထီၣ်ဘါထီၣ်တဘျီညါအံၤပူၤစ့ၢ်ကီး ပထံၣ်ဘၣ်လၢယွၤအပှၤမုၣ်သ့ၣ်တဖၣ်ဟဲ ဒီးပာ်ဖှိၣ်ထီၣ်သကိးပသး လၢကစၢ်သရိာ်စီဆှံအပူၤမ့ၢ်ဂ့ၤ, လၢတၢ်လီၢ်ယံၤ လၢကလံၤကျါကိးနီၢ်ဂၤဒဲး, ပသ့ၣ်ညါလၢလဲၤခီၣ်နၢၡဲသ့ၣ်တဖၣ် လဲၤဝဲသးဂ့ၤဘၣ်အဃိန့ၣ် ပစံးဘျုးက့ၤနၤဒိၣ်မးစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, လၢပတၢ်ဟဲဘူၣ်ထီၣ်ဘါထီၣ်နၤတဘျီညါအံၤန့ၣ် ပသုတမ့ၢ်ပှၤသ့ၣ်တဖၣ်လၢဟဲဝံတၢ်မံၤတဂ့ၤ, မ့ၢ်တခီ ပဟဲဒ်သိးပကဆၢနၢ်ဟူကစၢ်အကလုၢ်ကထါဒီး ပကတိၢ်န့ၢ် ဒီးပကထၢနုာ်ဃာ်လၢပသး ဒီးပကစိာ်မူစိာ်ဂဲၤလၢပတၢ်အိၣ်မူခါဆူညါကသ့န့ၣ် မၤစၢၤဘၣ်တက့ၢ်. ဒီးပၢ်ယွၤဧၢ, ပထံၣ်ဘၣ်လီၤ ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ အိၣ်သူၣ်လီၤတ့ၢ်အသးလီၤ. ပသ့ၣ်ညါလၢမ့ၢ်ဒၣ်ထဲကစၢ်ဘျုးတၢ်ဆိၣ်ဂ့ၤဆိၣ်ဝါအဃိန့ၣ် အိၣ်သူၣ်လီၤဘၣ်တ့ၢ်အသးနံၣ်လါသ့ၣ်တဖၣ်, ဒီးခါဆူညါစ့ၢ်ကီး ပဆၢမုၢ်လၢ်လၢကသူၣ်လီၤဘၣ်ဒံးအသးနံၣ်လါလၢကဟဲသ့ၣ်တဖၣ်, ဒီးပှၤလၢမၤသကိးတၢ်ကိးနီၢ်ဂၤဒဲး, ကမ့ၢ်တၢ်လၢမၤသကိးတၢ်လၢတၢ်အဲၣ်တၢ်ကွံတၢ်သးတဖျၢၣ်ဃီ ကပၢတၢ်လၢအပူၤကသ့န့ၣ် မၤစၢၤဘၣ်တက့ၢ်. ဒီးပထံၣ်ဘၣ်လီၤ ပပၢ်သရၣ်ဒိၣ် လၢပတၢ်အိၣ်ဖှိၣ်တဖုညါအံၤအပူၤလီၤ. ကဘၣ်ကဲခိၣ်ကဲနၢ် ကဘၣ်အံးထွဲကွၢ်ထွဲသိဖိသ့ၣ်တဖၣ်လီၤ. ပၢ်သးဘိယွၤဧၢ, ဆိၣ်ဂ့ၤဘၣ်ပၢ်သရၣ်ဒိၣ်, ဆိၣ်ဂ့ၤဘၣ် သးသမူခါဆူညါ တၢ်လဲၤအပူၤဆိၣ်ဂ့ၤန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီး ပၢ်သရၣ်ဒိၣ်မၤတ့ၢ်တၢ်သးခုကစီၣ်လၢ နံၣ်လါအပူၤကွံာ်သ့ၣ်တဖၣ် လဲၤသးဂ့ၤဘၣ်, ဒီးခါဆူညါစ့ၢ်ကီး ပနာ်လၢကမၤဘၣ်ဒံးတၢ်သးခုကစီၣ်, ဒီးကအိၣ်ဆူၣ်အိၣ်ချ့လၢတၢ်အိၣ်မူပူၤ, ဒီးကအိၣ်ဂံၢ်အိၣ်ဘါဒံး, ဒီးကမၤဘၣ်ဒံးတၢ်သးခုကစီၣ်, ကဟးစံၣ်တဲၤတဲလီၤဘၣ်ဒံးကစၢ်တၢ်သးခုကစီၣ် လၢဟီၣ်ခိၣ်တဘ့ၣ်ညါအံၤကသ့န့ၣ် မၤစၢၤဘၣ်တက့ၢ်. ပၢ်ဧၢ, ဒီးတဘျီတခီၣ်လၢနီၢ်ခိတၢ်ဂံၢ်တၢ်ဘါ ကမၤတံာ်တာ်အီၤအိၣ်စ့ၢ်ကီးဝဲလီၤ. ဒီးသးလၢကမၤတံာ်တာ်အီၤ မ့ၢ်ကစၢ်နမ့ၢ်ထံၣ်ဒီး သုစီဆှံန့ၣ်လၢအယံၤ, ဒီးကအိၣ်မူ ဒီးကပှဲၤဒီးတၢ်သူၣ်ဖှံသးညီ, ဒီးပှၤလၢဘၣ်ထွဲဒီးတဂၤဘၣ်တဂၤ ကမ့ၢ်တၢ်ဘၣ်ထွဲလၢမုာ်ဝဲခုၣ်ဝဲ, ဒီးအိၣ်စ့ၢ်ကီးဒီးဟံၣ်ဖိဃီဖိသ့ၣ်တဖၣ်န့ၣ်လီၤ. ပၢ်သးဘိယွၤဧၢ, ပထံၣ်ဘၣ်ပသရၣ်မုၣ်နီၢ်စၢ်ဒၣ်ဝဲ ဒ်မ့ၢ်မိၢ်တဂၤအသိးလီၤ. ဒီးကဘၣ်ကျဲးစၢးတၢ်, ဒီးပၢ်ဧၢ, ဆိၣ်ဂ့ၤဆိၣ်ဝါဘၣ်ဒံးအီၤ, ဟ့ၣ်အီၤတၢ်ဂံၢ်တၢ်ဘါ ဒ်မ့ၢ်သရၣ်မုၣ်တဂၤအသိး, ကမၤဘၣ်ဒံးတၢ်သးခုကစီၣ်ခါဆူညါ, ဒီးပထံၣ်ဘၣ်လၢနဆိၣ်ဂ့ၤတ့ၢ်အီၤ နဟ့ၣ်န့ၢ်သါအီၤ ဖိမုၣ်ဖိခွါခံဂၤလီၤ. ဒ်မ့ၢ်ဖိသၣ်အသိးတသ့ၣ်ညါတၢ်နီတမံၤဘၣ်, ဆိၣ်ဂ့ၤဆိၣ်ဝါအီၤကဒိၣ်ထီၣ် ပှဲၤဂံၢ်ပှဲၤဘါ ပှဲၤအိၣ်ဆူၣ်အိၣ်ချ့, ဒီးကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်ဒ်စိၤဆၢကတီၢ်ကသ့န့ၣ် မၤစၢၤဘၣ်တက့ၢ်. ဒီးပထံၣ်ဘၣ်လီၤ ပသရၣ်ဒိၣ် အိၣ်စ့ၢ်ကီးဒီးမိၢ်ပၢ်ခံခီယာ်ဘၣ်လီၤ. ဘူးတံၢ်ဆွေမျိုးကိးနီၢ်ဂၤဒဲး ကဘၣ်ဘျုးအဖှိၣ်လၢနၤ, ဟံၣ်ဖိဃီဖိတဒူၣ်ဘၣ်တဒူၣ် ကဘၣ်ဆိၣ်ဂ့ၤဆိၣ်ဝါလၢနၤ, ပဆၢဂ့ၤဆၢဝါအဝဲသ့ၣ်ဟံၣ်ဖိဃီဖိကိးနီၢ်ဂၤဒဲးန့ၣ်လီၤ. ပၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါဘၣ်ဒံး ပတၢ်အိၣ်ဖှိၣ်သရၣ်န့ၣ်လီၤ. ပၢ်သးဘိယွၤဧၢ, ဆိၣ်ဂ့ၤဘၣ်ဒံးပသရၣ် ဟံၣ်သးနီၢ်စၢ်ဒၣ်ဝဲလၢတၢ်ဖံးလိမၤဒိးဆၢကတီၢ်ခဲအံၤန့ၣ်လီၤ. ပၢ်သးဘိယွၤဧၢ, လၢတၢ်အိၣ်မူသးသမူတၢ်လဲၤခီဖျိအပူၤစ့ၢ်ကီး ဆိၣ်ဂ့ၤဆိၣ်ဝါအီၤ, ဟ့ၣ်လီၤတ့ၢ်အသးလၢပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ ဒ်မ့ၢ်သးစၢ်ခိၣ်နၢ်တဂၤအသိးလီၤ. ပၢ်သးဘိယွၤဧၢ, ဒ်မ့ၢ်ပှၤလၢတီခိၣ်ရိၣ်မဲသးစၢ်တဂၤအသိးန့ၣ် ပဆၢဂ့ၤဆၢဝါလၢသးသမူတၢ်လဲၤခီဖျိခါဆူညါစ့ၢ်ကီး ကမၤဘၣ်ဒံးဝဲ ဒီးကဟ့ၣ်လီၤတ့ၢ်ဘၣ်ဒံးအသး ခါဆူညါအါန့ၢ်နံၣ်လါသ့ၣ်တဖၣ်ကသ့န့ၣ် မၤစၢၤဘၣ်တက့ၢ်. ဒီးပၢ်သးဘိယွၤဧၢ, ထံၣ်ဘၣ်လၢမ့ၢ်ပၢ်သးစၢ်တဂၤလီၤ. ဒူပူၤဖျဲးဒီး ဒူပူၤဖျဲးစ့ၢ်ကီးဒီး တၢ်အၢတၢ်သီတၢ်လ့ပစီအကလုာ်ကလုာ်ကသ့န့ၣ် မၤစၢၤဘၣ်တက့ၢ်. လၢတၢ်ဖံးလိမၤဒိးပူၤ ကအိၣ်ဂံၢ်အိၣ်ဘါ ကအိၣ်ဆူၣ်အိၣ်ချ့, လၢတၢ်လဲၤတၢ်က့ၤအပူၤ ကပူၤဖျဲးဒီးတၢ်ဘၣ်ဒိဘၣ်ထံးအကလုာ်ကလုာ်, ပှၤလၢဘၣ်ထွဲဒီးအသးသမါကိးနီၢ်ဂၤဒဲး ကမ့ၢ်တၢ်ဘၣ်ထွဲလၢအမုာ်ဝဲ, ဟဲစိာ်န့ၢ်အီၤတၢ်သူၣ်ခုသးခု, ဒီးပှၤလၢဘၣ်ထွဲဒီးအဘူးတၢၢ်မၤသးဘိလီၤ. ပၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပသရၣ်မုၣ်နီၢ်စၢ်ဒၣ်ဝဲလီၤ. ဆၢကတီၢ်ခဲအံၤအိၣ်ဒီးယွၤဒံးတၢ်သးလီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤတက့ၢ်. ဒီးဖိမုၣ်ဖိလၢနဟ့ၣ်န့ၢ်သါအီၤတဂၤ ကအိၣ်ဂံၢ်အိၣ်ဘါ ကအိၣ်ဆူၣ်အိၣ်ချ့, ဒ်မ့ၢ်ဖိသၣ်တဂၤအသိးန့ၣ် ကဒိၣ်ထီၣ်ပှဲၤဒီးတၢ်နုာ်လိၤနၢ်လိၤကသ့န့ၣ် မၤစၢၤဘၣ်တက့ၢ်. ပၢ်သးဘိယွၤဧၢ, ပလိၣ်ဘၣ်ဒံးတၢ်လၢ ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤလီၤ. ပတၢ်အိၣ်ဖှိၣ်ခိၣ်နၢ် ပှၤမၤသကိးတၢ်ကိးနီၢ်ဂၤဒဲး ဆိၣ်ဂ့ၤဆိၣ်ဝါအီၤန့ၣ်တက့ၢ်. တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လီၤ. အိၣ်စ့ၢ်ကီးဒီးဟံၣ်ဖိဃီဖိတဒူၣ်ဘၣ်တဒူၣ်လီၤ. ဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ် ဒ်မ့ၢ်ပှၤသ့ၣ်တဖၣ်လၢအဲၣ်တ့ၢ်တၢ်သးခုကစီၣ်အသိးန့ၣ် စးဆိၣ်ဂ့ၤဆိၣ်ဝါအီၤ, ဒီးပှၤလၢဘၣ်ထွဲဒီးကိးနီၢ်ဂၤဒဲး ဆိၣ်ဂ့ၤဆိၣ်ဝါစ့ၢ်ကီးန့ၣ်တက့ၢ်. ဒီးပထံၣ်ဘၣ်လၢပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤ အိၣ်စ့ၢ်ကီးဒီး သးစၢ်ဝဲၤကျိၤ ပိာ်မုၣ်ဝဲၤကျိၤသ့ၣ်တဖၣ်လီၤ. ပၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါဘၣ်ဒံး ပဝဲၤကျိၤသ့ၣ်တဖၣ်အံၤတကျိၤဘၣ်တကျိၤ ကမၤသကိးတၢ်လၢတၢ်အဲၣ်တၢ်ကွံ, ဒီးကဟဲစိာ်န့ၢ်က့ၤတၢ်သူၣ်ခုသးခု, ကဟဲစိာ်န့ၢ်က့ၤတၢ်လၢတၢ်ပှဲၤကသ့န့ၣ် မၤစၢၤဘၣ်တက့ၢ်. ဒီးပၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ ဒ်မ့ၢ်သးစၢ်လီၤ. ပၢ်သးဘိယွၤဧၢ, သးစၢ်သ့ၣ်တဖၣ်မ့ၢ်စ့ၢ်ကီး ခရံာ်တၢ်အိၣ်ဖှိၣ်အဂံၢ်အဘါန့ၣ်လီၤ. ဆိၣ်ဂ့ၤဆိၣ်ဝါဘၣ်သူၣ်ဘီၣ်သးစၢ်ကိးနီၢ်ဂၤဒဲး, ဒ်မ့ၢ်ပှၤသ့ၣ်တဖၣ်လၢအဲၣ်တ့ၢ်နၤ ဒီးသ့ၣ်ညါတ့ၢ်နၤအဃိန့ၣ် သးသမူတၢ်လဲၤခီဖျိခါဆူညါ ဆိၣ်ဂ့ၤဆိၣ်ဝါဘၣ်သ့ၣ်တဖၣ်န့ၣ်တက့ၢ်. သးစၢ်တနီၤလၢတၢ်ဖံးလိမၤဒိးအပူၤ, တနီၤလၢတၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. သးစၢ်ကိးနီၢ်ဂၤဒဲး ပဆၢဂ့ၤဆၢဝါအဝဲသ့ၣ်တဖၣ်လၢကသ့ၣ်ညါပာ်လုၢ်ပာ်ပှ့ၤ ဒီးကသ့ၣ်ညါက့ၤသးစၢ်အတၢ်မ့ၢ်တၢ် ဒီးတၢ်လၢ်ဖိလၢအိၣ်ဒီးသ့ၣ်တဖၣ် သုမ့ၢ်ပှၤသ့ၣ်တဖၣ်လၢခူၣ်လီၤဘၣ်ဘၢတဂ့ၤ, မ့ၢ်တခီကမူဒီးမၤလၤကပီၤနၤဒိၣ်န့ၢ်အါန့ၢ်ကသ့န့ၣ် မၤစၢၤဘၣ်တက့ၢ်. ဒီးပၢ်သးဘိယွၤဧၢ, ပလိၣ်ဘၣ်ဒ်တၢ်လၢ တၢ်အိၣ်ဖှိၣ်ဖိသ့ၣ်တဖၣ်အံၤန့ၣ်လီၤ. တနီၤတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ကအိၣ်လၢထံဂၤကီၢ်ဂၤ, ဒီးပၢ်သးဘိယွၤဧၢ, တၢ်အိၣ်ဖှိၣ်ဖိတနီၤကအိၣ်လၢ တၢ်ဖံးတၢ်မၤလၢပှၤထံလီၢ်ကီၢ်ပူၤ, ဒီးတနီၤလၢဒူသဝီတၢ်အိၣ်တၢ်ဆိးအလီၢ်အိၣ်ဝဲအါမးလီၤ. ပၢ်သးဘိယွၤ နထံၣ်ဒီးသ့ၣ်ညါနဲဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ်န့ၣ်တက့ၢ်. ဒီးပတၢ်အိၣ်ဖှိၣ်တဖုညါအံၤ ပှၤလၢယူာ်ဃီၤအစုတၢ်ဟ့ၣ်မၤဘူၣ်မၤတီၢ်ကိးနီၢ်ဂၤဒဲး ကဘၣ်ဘျုးဘၣ်ဖှိၣ်လၢတၢ်အိၣ်မူသးသမူခါဆူညါကသ့န့ၣ် မၤစၢၤဘၣ်တက့ၢ်. ဒီးပၢ်သးဘိယွၤဧၢ, ပလိၣ်ဘၣ်ဒ်တၢ်လၢ တလါညါအံၤ ဒီးတနံၤညါအံၤ ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်လီၤ. ဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ်ကိးနီၢ်ဂၤဒဲး, ဒီးတလါညါအံၤ ပှၤလၢချုးန့ၢ်နံၣ်အိၣ်ဖျဲၣ်ကိးနီၢ်ဂၤဒဲး ဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ်, ခါဆူညါပဆၢမုၢ်လၢ်ဒ်လၢကချုးန့ၢ်ဒံး နံၣ်အိၣ်ဖျဲၣ်အဂီၢ်သ့ၣ်တဖၣ်အဂီၢ်ကသ့န့ၣ် မၤစၢၤဘၣ်တက့ၢ်. ဒီးပၢ်သးဘိယွၤဧၢ, ပထံၣ်ဘၣ်လၢ ပှၤဘၣ်ကီဘၣ်ခဲဖိလၢပှၤဘၣ်အိၣ်တမှံၤဒီးပှၤလၢဟဲအိၣ်ကဒုဘၣ်လၢ ပမိၢ်ခရံာ်တၢ်အိၣ်ဖှိၣ်ဖဲအံၤန့ၣ် ပထံၣ်ဘၣ်လၢမိၢ်ခရံာ်တၢ်အိၣ်ဖှိၣ်န့ၣ် အိၣ်ဒီးတၢ်အဲၣ်တၢ်တူၢ်လိာ်အလၢအပှဲၤန့ၣ်လီၤ. ပဆၢဂ့ၤဆၢဝါဘၣ် ပမိၢ်ခရံာ်တၢ်အိၣ်ဖှိၣ်အံၤလၢတၢ်အဲၣ်တူၢ်လိာ် တၢ်ဒ်အံၤန့ၣ် တၢ်လိၣ်သ့ၣ်တဖၣ်ကအိၣ်ဝဲလီၤ. ပၢ်သးဘိယွၤမၤလၢပှဲၤန့ၢ် ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ တၢ်လၢအလိၣ်သ့ၣ်တဖၣ်ကသ့န့ၣ် မၤစၢၤဘၣ်တက့ၢ်. ဒီးပၢ်ဧၢ, ဆိၣ်ဂ့ၤဆိၣ်ဝါဘၣ်ဒ် ဖိမုၣ်ဖိခွါလၢဘၣ်ဟဲအိၣ်လၢတၢ်လီၢ်ဖဲအံၤသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢ ဒိးသန့ၤထီၣ်အသးလၢနၤ ကသ့န့ၣ် ပလိၣ်ဘၣ်ဒ်နတၢ်မၤစၢၤစ့ၢ်ကီးန့ၣ်လီၤ. မုၢ်တနံၤပနာ်လၢအဝဲသ့ၣ်တဖၣ် ကဒိးန့ၢ်က့ၤ တၢ်သူၣ်ခုသးခုလၢကက့ၤအိၣ်ဘၣ်လၢဒူသဝီတၢ်အိၣ်တၢ်ဆိးအလီၢ်န့ၣ်လီၤ. ပၢ်သးဘိယွၤဧၢ, ပထံၣ်ဘၣ်လၢ စိၤဆၢကတီၢ်ခဲအံၤန့ၣ် တၢ်ကီတၢ်ခဲအိၣ်ထီၣ်ဝဲဒ်အမ့ၢ်လီၤ. ထံကီၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ခီဖျိတၢ်ဒုးတၢ်ယၤ, ပၢ်ဧၢ, နထံဖိကီၢ်ဖိသ့ၣ်တဖၣ်ဘၣ်ဃ့ၢ်မှံဟးဖျိးလၢတၢ်အလီၢ်အါပူၤအါတီၤန့ၣ်လီၤ. တနီၤလၢပှၤထံဂၤ, တနီၤလၢပှၤဒူသဝီ, တနီၤလၢပှၤထံဂၤကီၢ်ဂၤ, ခီဖျိလၢယိၤကီၢ်မ့ၢ်ဂ့ၤ, ပၢ်သးဘိယွၤတနီၤပထံၣ်ဘၣ်လၢ တၢ်အီၣ်တၢ်အီတလၢတပှဲၤဝဲသ့ၣ်တဖၣ်စ့ၢ်ကီးန့ၣ် ပထံၣ်ဘၣ်လီၤ. ပၢ်သးဘိယွၤဧၢ, အဝဲသ့ၣ်တဖၣ်န့ၣ် ပဆၢဂ့ၤဆၢဝါဘၣ်အီၤလၢကစၢ် ကဒုးထံၣ်န့ၢ်က့ၤအီၤတၢ်အီၣ်ကုၢ်အီပှဲၤအလၢအပှဲၤ, ကဒိးန့ၢ်က့ၤတၢ်သူၣ်မံသးမုာ် ဟဲခီဖျိသးလၢကစၢ်သ့န့ၣ် မၤစၢၤဘၣ်တက့ၢ်. နီၢ်ဖိမုၣ်ဖိခွါလၢဘၣ်ဃ့ၢ်မှံဟးဖျိးလၢသ့ၣ်ခိၣ်ပှၢ်လၢ်အကျါသ့ၣ်တဖၣ် ကပူၤဖျဲးဒီးတၢ်ဆၢအစးသီကလုာ်ကလုာ်, ခီဖျိလၢကသံၣ်ကသီသ့ၣ်တဖၣ် တအိၣ်တလၢတလီၢ်လၢအဝဲသ့ၣ်တဖၣ်အဂီၢ်ဘၣ်. အဃိန့ၣ် ဆိၣ်ဂ့ၤဆိၣ်ဝါဘၣ်ဒ်အီၤတၢ်အီၣ်တၢ်အီသ့ၣ်တဖၣ် ပဆၢဂ့ၤလၢကအီၣ်ကုၢ်အီပှဲၤဘၣ် ဒ်သိးပဝဲသ့ၣ်တဖၣ်ကသ့န့ၣ် မၤစၢၤဘၣ်တက့ၢ်. ဒီးပၢ်ဧၢ, ဆိၣ်ဂ့ၤဘၣ်ဒ် ပထံၣ်ဘၣ်လၢ ဆၢကတီၢ်ခဲအံၤ ပခိၣ်ပနၢ်လၢပထံအီၣ်ကီၢ်တဂၤအံၤ မ့ၢ်တၢ်ဘၣ်စၢ်သးဒ်လဲၣ်, တၢ်ကတဲာ်ကတီၤဟဲခီဖျိသးလၢကစၢ်ဒ်လဲၣ် ပတသ့ၣ်ညါဘၣ်. ပၢ်ဧၢ, နမ့ၢ်ပှၤလၢတ့လီၤပှၤလီၢ်အဃိန့ၣ် မ့ၢ်ဒၣ်နစုတၢ်ဘၣ်တ့လီၤ, ပဒိၣ်ပၢဒွးလီၤလၢနစုပူၤလီၤ. ပၢ်ဧၢ, နကပၢၤအီၤ, နက သုးဘၣ်ဒံးအသး, ဒီးကမ့ၢ်ပှၤတဂၤလၢဃၣ်လိာ်ဘှီလိာ်ဘၣ်က့ၤအသး, ဒီးကမ့ၢ်ပှၤတဂၤလၢအဲၣ်က့ၤနၤ, ထံၣ်ဒီးထံၣ်က့ၤသ့ၣ်ညါက့ၤနၤ, ဒီးကသ့န့ၣ်မၤစၢၤဘၣ်တက့ၢ်. ဒီးပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပှၤဘၣ်ကီဘၣ်ခဲဒ်အမ့ၢ် ဒူသဝီတနီၤလီၤ. ခီဖျိလၢတၢ်အီၣ်တၢ်အီသ့ၣ်တဖၣ် ကၤဝဲဒီးအကလံၤထီၣ်ပှ့ၤထီၣ်အိၣ်ဝဲအါမးလီၤ. ပၢ်သးဘိယွၤဧၢ, အဝဲသ့ၣ်တဖၣ်လၢ တၢ်ဃံတၢ်စ့ဒ်အံၤအပူၤန့ၣ် ကအိၣ်ဒီးတၢ်သူၣ်လီၤဘှံးသးလီၤဘှါ, တၢ်သူၣ်တမုာ်သးတမုာ်ကအိၣ်စ့ၢ်ကီးဝဲန့ၣ်လီၤ. ပၢ်ဧၢ, အဝဲသ့ၣ်တဖၣ်ဖဲထံၣ်ဘၣ်တၢ်ကီတၢ်ခဲသ့ၣ်တဖၣ်အပူၤန့ၣ် ကမ့ၢ်ပှၤသ့ၣ်တဖၣ်လၢသ့ၣ်နီၣ်ထီၣ်က့ၤနၤ, ဒီးဒ်နလုၢ်အီၣ်လုၢ်အီထိၣ်ဖိလံၣ်ဖိလၢမူဖးဖီအသိးန့ၣ် နကလုၢ်အီၣ်လုၢ်အီဘၣ်စ့ၢ်ကီး ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ခီဖျိတၢ်သၣ်ဝံၤလီၤဒိသ့ၣ်တဖၣ်အံၤကသ့န့ၣ် မၤစၢၤဘၣ်တက့ၢ်. ပၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးဒ် ဟီၣ်ခိၣ်တဘ့ၣ်ညါအံၤ ခီဖျိလၢတၢ်ဆူးတၢ်ဆါသ့ၣ်တဖၣ်လီၤ. ပထံၣ်ဘၣ်လၢတၢ်ဆူးတၢ်ဆါသ့ၣ်တဖၣ်အိၣ်ထီၣ်ဝဲဒၣ်အါမးလီၤ. ဟီၣ်ခိၣ်တဘ့ၣ်ညါအံၤန့ၣ် တၢ်ဆူးအၢဆါသီလၢကဟဲအိၣ်ထီၣ်ဝဲဒၣ်ဒ်ခါဆူညါကစၢ်မ့ၢ်ထံၣ်ဒီးသ့ၣ်ညါန့ၣ် ပၢ်ဧၢ, မၤဟါမၢ်ကွံာ်န့ၢ်ပှၤ ဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ် တၢ်လၢကမၤတံာ်တာ်ပနီၢ်ခိသ့ၣ်တဖၣ်န့ၣ်မ့ၢ်ဒၣ် တၢ်ဆူးတၢ်ဆါသ့ၣ်တဖၣ်အံၤန့ၣ်လီၤ. ပၢ်ဧၢ, ဆၢကတီၢ်ခဲအံၤ တၢ်ဆူးတၢ်ဆါလၢအဟဲပၢၢ်ထီၣ်ဒံးအမ့ၢ် မဲာ်ချံဆါ, ပှၤလၢဘၣ်ဒိးန့ၢ်ဘၣ်ဝဲဒၣ်မဲာ်ချံဆါသ့ၣ်တဖၣ်အိၣ်စ့ၢ်အိၣ်ထီၣ်ဝဲဒၣ်န့ၣ်လီၤ. ပၢ်ဧၢ, ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤ ကသံၣ်ကသီလၢအီဖုစဲတမံၤလၢ်, ကဟါမူဟါမၢ်ကွံာ်ခီဖျိကစၢ်ဒုးတၢ်ဆူၣ်စဝါ ကသ့န့ၢ်မၤစၢၤဘၣ်တက့ၢ်. ဒီးပၢ်ဧၢ, ဆူၣ်စဝါဘၣ်ဒံး တၢ်ဆူးတၢ်ဆါတနီၤလၢပကိးထီၣ်ယၢၤထီၣ်သ့ၣ်တဖၣ်အိၣ်ဝဲ, ပကိးထီၣ်ယၢၤထီၣ်တလၢာ်သ့ၣ်တဖၣ်အိၣ်ဝဲအါမးလီၤ. ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်တၢ်ဆူးအၢဆါသီလၢနီၢ်သးမ့ၢ်ဂ့ၤ နီၢ်ခိမ့ၢ်ဂ့ၤ ပၢ်, မ့ၢ်နဖိမုၣ်ဖိခွါကိးနီၢ်ဂၤဒဲးလီၤ. သူၣ်ညီသးကညီၤ ဒီးမၤဟါမၢ်ကွံာ်အီၤလၢနစိနကမီၤ ဒီးကဟါမၢ်ကွံာ်ဒီးကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ် ကသ့န့ၢ်ပျိဘၣ်ဒ်နတၢ်မၤစၢၤစ့ၢ်ကီးန့ၣ်လီၤ. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ဖီခိၣ်တဘ့ၣ်ညါအံၤ အိၣ်စ့ၢ်ကီးဝဲဒၣ်ဒီးနဖိမုၣ်ဖိခွါလၢမၤတ့ၢ်နတၢ်သးခုကစီၣ်သ့ၣ်တဖၣ်န့ၣ်လီၤ. ပဆၢဂ့ၤဆၢဝါဘၣ်နဖိမုၣ်ဖိခွါလၢမၤတ့ၢ်နတၢ်သးခုကစီၣ် လၢနံၣ်လါလၢသးသမူတၢ်လဲၤခီဖျိခါဆူညါ သ့ၣ်တဖၣ်န့ၣ် ဆိၣ်ဂ့ၤဆိၣ်ဝါဘၣ်ဒ်အဝဲသ့ၣ်တဖၣ်သးသမူတၢ်လဲၤခီဖျိခါဆူညါဒီးကအိၣ်မူ ကမၤဘၣ်ဒ်နတၢ်သးခုကစီၣ်အဂီၢ်န့ၣ် ဆိၣ်ဂ့ၤဆိၣ်ဝါဘၣ်အီၤ, ခီယီၤလၢအယီၢ်ဝဲဒၣ် တၢ်လီၢ်လၢအလဲၤခါဝဲဒၣ်တတီၤဘၣ်တတီၤန့ၣ် ကမ့ၢ်တၢ် ဘၣ်ဘျုးဘၣ်ဖှိၣ်လၢနၤ, ဒီးကပူၤဖျဲးဒီးတၢ်အၢတၢ်သီ, ကပူၤဖျဲးတၢ်ပာ်ဒ့ၣ်ပာ်ကမၣ်, တၢ်စံးတၢ်ကတိၤလၢကရၤလီၤကစၢ်အကလုၢ်ကထါတမံၤလၢ် ကမ့ၢ်တၢ်ဘၣ်ကစၢ်သးကိးဘီဒဲး ကသ့န့ၢ်မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်ဒ် နဖိမုၣ်ဖိခွါတနီၤလၢမၤလိတ့ၢ်နတၢ်သးခုကစီၣ်သ့ၣ်တဖၣ်န့ၣ်လီၤ. ဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်တဖၣ် တနီၤကအိၣ်ဒီးဟံၣ်ဒီးဃီ, တနီၤကမ့ၢ်ပှၤသဘျ့လီၤ. ပၢ်ဧၢ, အဝဲသ့ၣ်တဖၣ်သုတမ့ၢ်တၢ်ဖျါလၢနီၢ်ခိရ့မ့တမ့ၢ်တခီ, ကမ့ၢ်တၢ်ဟဲခီဖျိသးလၢသူၣ်လၢသး, ဒီးကမ့ၢ်ပှၤသ့ၣ်တဖၣ်လၢဆၢမၤတ့ၢ် နတၢ်သးခုကစီၣ်ဒီးဟ့ၣ်လီၤတ့ၢ်အသး လၢလၢာ်ဆ့ဆ့ ကသ့န့ၢ်မၤစၢၤဘၣ်တက့ၢ်. ဒီးအိၣ်စ့ၢ်ကီးဒီးနဖိမုၣ်ဖိခွါလၢကတဲာ်ကတီၤတ့ၢ်အသးလၢကမၤလိနကလုၢ်ကထါသ့ၣ်တဖၣ်န့ၣ်လီၤ. ပၢ်ဧၢ, နဖိမုၣ်ဖိခွါလၢအိၣ်ကတဲာ်ကတီၤအသးသ့ၣ်တဖၣ်န့ၣ် မုၣ်ကီၤလံၢ်တၢ်လ့ပစီလၢကဟဲမၤတံာ်တာ်အဝဲသ့ၣ်တဖၣ်အိၣ်ဝဲအါမးလီၤ. သုစီဆှံန့ၢ်အီၤ, ဒီးကမၤနၢၤဘၣ်ဝဲဒၣ် မုၣ်ကီၤလံၢ်တၢ်လ့ပစီသ့ၣ်တဖၣ်ခီဖျိလၢနစိနကမီၤကသ့န့ၢ်မၤစၢၤဘၣ်တက့ၢ်. ဒီးပၢ်ဧၢ, ဆိၣ်ဂ့ၤဆိၣ်ဝါဘၣ် ဟီၣ်ခိၣ်တဘ့ၣ်ညါအံၤအိၣ်စ့ၢ်ကီးဒီး တၢ်မၤလိကစၢ်ကလုၢ်ကထါလံာ်စီဆှံကၠိသ့ၣ်တဖၣ်အိၣ်ဝဲန့ၣ်လီၤ. ဟီၣ်ခိၣ်ဒီတဘ့ၣ်အိၣ်သူၣ်လီၤတ့ၢ်အသး ခီဖျိလၢတၢ်မၤလိတ့ၢ်ကစၢ်ကလုၢ်ကထါသ့ၣ်တဖၣ်န့ၣ် ပၢ်ဧၢ, ကၠိသ့ၣ်တဖၣ်အံၤအိၣ်သူၣ်လီၤတ့ၢ်အသး ခီဖျိလၢ နတၢ်သးခုကစီၣ်ကဝးဟီၣ်ခိၣ်န့ၣ်လီၤ. ပၢ်ဧၢ, သရၣ်သရၣ်မုၣ်လၢဟ့ၣ်လီၤတ့ၢ်အသး လၢကဟံးစုနဲၣ်ကျဲကသိၣ်လိဖိမုၣ်ဖိခွါသ့ၣ်တဖၣ်လၢနကလုၢ်ကထါန့ၣ် ဆိၣ်ဂ့ၤဝဲသ့ၣ်တဖၣ် လၢသးသမူတၢ်လဲၤခီဖျိခါဆူညါ ကပှဲၤဂံၢ်ပှဲၤဘါ ကဟ့ၣ်လီၤဘၣ်ဒံးအသး ကသ့န့ၢ်မၤစၢၤတက့ၢ်. ပၢ်ဧၢ, ကၠိတနီၤကဘၣ်အိၣ်ပတုာ်ဃာ်အသး, ဒီးဆၢကတီၢ်ခဲအံၤတၢ်အိၣ်သးန့ၣ် ပထံၣ်ဘၣ်လၢကၠိသ့ၣ်တဖၣ်လဲၤအသး ကဒံကဒါဝဲဒၣ်န့ၣ်လီၤ. ပၢ်ဧၢ, ပနာ်လၢမုၢ်တနံၤကစၢ်ကအိးထီၣ်က့ၤတၢ် ဆၢကတီၢ်လၢအဂ့ၤ ဒီးပကဒိးန့ၢ်ဘၣ်က့ၤဝဲဒၣ် တၢ်သိၣ်လိသ့ၣ်တဖၣ် ကျိၤအကျဲကလဲၤအသးဒ်လၢညါအသိးန့ၣ် မၤစၢၤဘၣ်တက့ၢ်. ပၢ်ဧၢ, လၢပတၢ်ဟဲဘူၣ်ထီၣ်ဘါထီၣ်နၤတဟါဆၢကတီၢ်နၣ်ရံၣ်ခဲအံၤန့ၣ် ပတၢ်မိၣ်န့ၢ်သးလီသ့ၣ်တဖၣ်အိၣ်ဝဲအါမးလီၤ. နထံၣ်အီၤသ့ၣ်ညါနဲခဲလၢာ်လီၤ. တအိၣ်တဒၢလၢနခီၣ်ထံးမဲာ်ညါဘၣ်. အဃိန့ၣ်မးလၢပှဲၤန့ၣ် ယွၤပိာ်မုၣ်သ့ၣ်တဖၣ်လၢဘူၣ်ထီၣ်ဘါထီၣ်ကစၢ်လၢဟါမုၢ်ဆၢကတီၢ်နၣ်ရံၣ်ခဲအံၤန့ၣ် တၢ်လိၣ်တဂၤဒီးကိးနွံနီၢ်ဂၤဒဲး, ဒီးလၢပမိၢ်ခရံာ်တၢ်အိၣ်ဖှိၣ်အပူၤ တၢ်လၢအလိၣ်သ့ၣ်တဖၣ်မးလၢပှဲၤန့ၢ်ပှၤန့ၣ်တက့ၢ်. ပၢ်ဧၢ, လၢပတၢ်ဘူၣ်ထီၣ်ဘါထီၣ်နၤဝံၤဒီးပက့ၤ ဒီး ပကလီၤမုၢ်လီၤဖးလိာ်ပသးလီၤ. အဃိန့ၣ် ဒ်ပဟဲဘၣ်ဂ့ၤဘၣ်အသိးန့ၣ် ပဆၢဂ့ၤဆၢဝါလိာ်ပသးလၢပက့ၤတုၤ ပကက့ၤဘၣ်က့ၤဂ့ၤဘၣ်ကိးနီၢ်ဂၤဒဲးကသ့န့ၣ် မၤစၢၤဘၣ်တက့ၢ်. ပၢ်ဧၢ, ဟါမုၢ်ဆၢကတီၢ်နၣ်ရံၣ်ခဲအံၤ ယတၢ်ဃ့ထီၣ်သ့ၣ်တဖၣ် လၢယဃ့မ့ၢ်ဂ့ၤ ယတဃ့မ့ၢ်ဂ့ၤ လၢအိၣ်လီၤတဲာ်သ့ၣ်တဖၣ် ပၢ်ဧၢ, ထံၣ်အီၤသ့ၣ်ညါနဲခဲလၢာ်လီၤ. လၢတချုးဃ့မ့ၢ်ဂ့ၤကစၢ်ဧၢ, နထံၣ်နဲသ့ၣ်ညါ လၢပမဲာ်ညါလီၤ. အဃိန့ၣ်ပၢ်ဧၢ, ပဃ့တၢ်တဘျီညါအံၤတလၢတပှဲၤဘၣ်, မၤလၢပှဲၤန့ၢ်ပှၤ ဒ်တၢ်ဘၣ်နသး, ပဃ့တၢ်အံၤခီဖျိ နဖိခွါ ကစၢ်ယ့ၣ်ၡူးခရံာ်မံၤ လၢဟ့ၣ်ပှၤတၢ်မူတၢ်ကပီၤတဂၤအမံၤအဃိန့ၣ်လီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢအိၣ်ဒီးပကစၢ်ခရံာ်, ဒီးတဟါညါကတိၤတၢ်ဒီးပှၤလၢကလုၢ်ကထါလၢပကသုးဘူးပသးလၢအဝဲမ့ၢ်တၢ်လၢတၢ်ပှဲၤခီဖျိလၢတၢ်ထုကဖၣ် ဒီးလၢတၢ်ဖးကစၢ်ကလုၢ်ကထါအံၤ, ပကဒိးတုၤခိၣ်ပှဲၤ, ဒီးခီဖျိလၢအတၢ်လၢတၢ်ပှဲၤအဃိ ပလၢပှဲၤဃုာ်ဒီးအီၤ, တကးဒံးဘၣ်ခီဖျိလၢအိၣ်လၢပပူၤအဃိန့ၣ် ပကလဲၤတၢ်လၢယွၤအလၤကပီၤကအိၣ်ဖျါထီၣ်ဆူညါ, ယွၤတၢ်ဆိၣ်ဂ့ၤကဘိၣ်ဘံ ဒီးဆိၣ်ဂ့ၤမၤစၢၤတၢ်ညါကစၢ်ဖိမုၣ်သ့ၣ်တဖၣ်လၢတီခိၣ်ရိၣ်မဲပှၤ, ပှၤလၢဟံးန့ၢ်တၢ်ရဲၣ်လီၤကျဲၤလီၤကိးဂၤဒဲးအလိၤ ဒိၣ်ကတၢၢ်ကစၢ်ကလုၢ်ကထါ, ဒီးယွၤအပှၤမုၣ်လၢဘၣ်ဆူးဘၣ်ဆါမ့ၢ်ဂ့ၤ, ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်မ့ၢ်ဂ့ၤ, တနံၤညါအံၤပဝဲကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, လၢသရိာ်စိမိၤပူၤလၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်ဘျုး.